တသီ သီကဒီးတနွံ လၢတၢ်ဘူၣ်တၢ်ဘါအဆၢကတီၢ်ဒ်အံၤအဃိန့ၣ် ပသးခုဒိၣ်မး လၢပထံၣ်လိာ်ဘၣ်ပသးလၢကစၢ်ယွၤအခီၣ်ထံးမဲာ်ညါဒ်လီၤ. ဒီးတနံၤညါအံၤ လီၤဆီဒၣ်တၢ် ပစံးဘျုးဆိဘၣ်က့ၤ ပဖံတၢ်ခါညါ ဖိလံၤသ့ၣ်တဖၣ်ကိးဒံနီၢ်ဂၤဒဲး လၢတနံၤညါအံၤ အဝဲသ့ၣ်တဖၣ် ကဟံးန့ၢ်ပှၤတၢ်ဆၢကတီၢ် ဒီးကဆှၢပှၤလၢကစၢ်ယွၤခီၣ်ထံးမဲာ်ညါ တဂၤဒီးကိးဒံနီၢ်ဂၤဒဲး မ့ၢ်ဂ့ၤ ယွၤအပှၤဂီၢ်မုၢ် လၢဟဲဒီးဘူၣ်သကိးဘါသကိးယွၤလၢတၢ်လုၢ်လီၢ်စီဆှံ အပူၤမ့ၢ်ဂ့ၤ ဒီးပဒီပုၢ်ဝဲၢ်မိၢ်ပၢ်ဖံဖုသ့ၣ်တဖၣ်လၢဘူၣ်သကိးဘါသကိးယွၤလၢကလံၤကျါတဂၤဒီးကိးဒံနီၢ်ဂၤဒဲး တနံၤညါအံၤ ပစံးဘျုးဘၣ်က့ၤ ယွၤအပှၤဂီၢ်မုၢ်ခဲလၢာ် လၢပထံၣ်လိာ်ဘၣ်ပသးလၢတနံၤညါအံၤ လၢကစၢ်ယွၤအဂၢၢ်ပူၤ ကစၢ်ယွၤအခီၣ်ထံးမဲာ်ညါဒ်အဃိန့ၣ်လီၤ. အဃိန့ၣ်ဒီး ပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ နၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. အခဲအံၤန့ၣ်ဒီး လၢအဆိကတၢၢ် ပကနၢ်ဟူဘၣ်ဝဲဒၣ် ပဖိမုၣ်ဖိခွါဆၢထွဲသီသ့ၣ်တဖၣ် တၢ်ဒ့ဆှၢနုာ်န့ၣ်လီၤ. နံၤလၢအဂ့ၤကိးဂၤဒဲး, ပသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢပန့ၢ်ဘၣ်မုၢ်နံၤမုၢ်သီတၢ်ဆၢကတီၢ် လၢပကဘၣ်အိၣ်မူလဲၤခီဖျိအီၤ, ဒီးတနံၤညါအံၤ ပချုးန့ၢ်ကစ့ၢ်ကီး ကစၢ်မုၢ်နံၤစီဆှံတနံၤ လၢပကဘူၣ်ထီၣ်ဘါထီၣ်ဘၣ်ယွၤ, ဒီးပဝဲသ့ၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပဟဲပာ်ဖှိၣ်ထီၣ်ပသးလၢ တၢ်လုၢ်လီၢ်စီဆှံအပူၤအံၤ, ဒီးပဆၢဂ့ၤဆၢဝါလိာ်ပသး လၢပှၤလၢအိၣ်လၢသရိာ်ပူၤမ့ၢ်ဂ့ၤ, ပှၤအိၣ်လၢပကီၢ်မုၢ်ထီၣ်တကပၤအဂီၢ်မ့ၢ်ဂ့ၤန့ၣ် ကမ့ၢ်ဝဲဒၣ် နံၤလၢအဂ့ၤကိးဂၤဒဲးန့ၣ်လီၤ. ဒီးဒီပုၢ်ဒီဝဲၢ်လၢဘူၣ်သကိးဘါသကိးယွၤဒီးပှၤလၢကီၢ်မုၢ်နုာ်တကပၤအဂီၢ်ဒီး ကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤကိးဂၤဒဲးန့ၣ်လီၤ. ခဲပကစးထီၣ်ပတၢ်ဘူၣ်တၢ်ဘါ, ဒီးပကသးဝံၣ်ကဆၢထၢၣ်သးဝံၣ်သကိး ခဝ့ၡၢၣ်မီထိၣ်တၢ်သးဝံၣ် ဃုာ်ဒီးခရံာ်ဆူတၢ်မၤနၢၤန့ၣ်လီၤ. ပဃ့ကညးလၢ သရၣ်ဟ့ၣ်သါကဆှၢပှၤတၢ်သးဝံၣ်. 1 ကရံၣ်သူး အဆၢဒိၣ် 13 အဆၢဖိ 13, ဒီးခဲကနံၣ်အံၤ တၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်အတၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ဘါထုကဖၣ်. အိၣ်လၢမူခိၣ်ပပၢ်သးဘိစီဆှံယွၤဧၢ, ပသးခုဒီးစံးဘျုးက့ၤကစၢ်အဘျုးအဖှိၣ်ဒိၣ်နီၢ်မး လၢနဟ့ၣ်ပှၤမုၢ်နံၤမုၢ်သီဆၢကတီၢ်ခွဲးဂ့ၤယာ်ဘၣ် လၢပကဘၣ်အိၣ်မူလဲၤခီဖျိအီၤ, တဂၤဒီးတဂၤလၢပလီၢ်ပကျဲပသနၢၣ်ဒၣ်ဝဲ, ဒီးပအိၣ်ဆူၣ်အိၣ်ချ့ ဟးထီၣ်က့ၤလီၤဘၣ်ဖံးဘၣ်မၤဘၣ်အီၣ်ဘၣ်အီဘၣ်လၢလၢပှဲၤပှဲၤ, ဒီးတုၤလီၤလၢမုၢ်တနံၤညါအံၤ ဒ်မ့ၢ်ကစၢ်မုၢ်နံၤစီဆှံအသိးဒီး ပဟဲဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢကစၢ်တၢ်လုၢ်လီၢ်စီဆှံအပူၤအံၤအဃိဒီး ပသးခုဒီးစံးဘျုးက့ၤကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒီတကတီၢ်ညါအပူၤ, ကလဲၤသးဂ့ၤဂ့ၤဘၣ်ဘျ့ဘျ့ဆှီဆှီတုၤလၢဝဲကဲဝဲတစုန့ၣ် အိၣ်ပိာ်မၤစၢၤဘၣ်ပှၤန့ၣ်တက့ၢ်. ဒီးကစၢ်ကလုၢ်ကထါလၢကဘၣ်စံးကတိၤအီၤခဲလၢာ်ခဲဆ့, တၢ်သူၣ်ဝံၣ်သးဆၢ, တၢ်ထုကဖၣ်, တမံၤလၢ်လၢ်ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသး, ဒီးပကဒိကနၣ်အီၤဒီးကကဲထီၣ်သးတၢ်ဂံၢ်တၢ်ဘါ သးတၢ်ဃူတၢ်ဖိးတၢ်သူၣ်မံသးမုာ်လၢပတၢ်အိၣ်မူဆူညါအဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးလၢတၢ်ဘူၣ်တၢ်ဘါတကတီၢ်အံၤအပူၤ, တၢ်ပီးတၢ်လီလၢဘၣ်တၢ်သူအီၤစွဲအီၤ, ဒ်အမ့ၢ်တၢ်ဒ့တၢ်အူတၢ်ပီးတၢ်လီသ့ၣ်တဖၣ်မ့ၢ်ဂ့ၤ, တၢ်မၤဒိးကလုၢ် စဲးဖီကဟၣ်မ့ၢ်ဂ့ၤ, တၢ်ဒိတၢ်ဂီၤ camera သ့ၣ်တဖၣ်, ဃုာ်ဒီး internet line connection သ့ၣ်တဖၣ်ခဲလၢာ်ခဲဆ့န့ၣ် ကဂ့ၤဝဲ, ဒီးကဘၣ်တၢ်သူအီၤကလဲၤသးဘျ့ဘျ့ဆှီဘၣ်လီၢ်ဘၣ်စးကသ့ ပၢဃာ်တက့ၢ်. ဒီးဆိၣ်ဂ့ၤက့ၤကစၢ်ဖိမုၣ်ဖိခွါလၢတၢ်လီၢ်ဘၣ်အီၤကိးဒံနီၢ်ဂၤဒဲးလၢကမၤသကိးတၢ်, ဒီးကစၢ်ကဆိၣ်ဂ့ၤအီၤ ယွၤသးမုၣ်စီဆှံကပၢၤအီၤကိးဒံနီၢ်ဂၤဒဲး, ပ ပှဲၤဒီးတၢ်သူၣ်ခုသးခုဒီးကစံးထီၣ်ပတြၢၤမၤလၤကပီၤကစၢ်သးဘိယွၤ ဆိၣ်ဂ့ၤက့ၤကိးဂၤဒဲးန့ၣ်တက့ၢ်. ကစၢ်ဖိမုၣ်ဖိခွါလၢ ဟဲဘူၣ်သကိးဘါသကိးယွၤဒီးပှၤလၢတၢ်လုၢ်လီၢ်ဖဲအံၤပူၤမ့ၢ်ဂ့ၤ, ဒီးလၢထံဂၤကီၢ်ဂၤ ထံဆၢကီၢ်ဆၢ တၢ်လီၢ်အုၣ်ဂၤခဲလၢာ် ကစၢ်သးဘိယွၤကကွၢ်လီၤအီၤ ဆိၣ်ဂ့ၤအီၤ ပၢၤက့ၤအီၤကိးဒ်နီၢ်ဂၤဒဲး, ဒီးပသးကစၢၢ်ဆၢလၢကစၢ်ကလုၢ်ကထါပူၤ ဒီးပကဟံးန့ၢ်စိာ်မူအီၤ မၤလၤကပီၤအီၤကသ့ ဆိၣ်ဂ့ၤက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. ပျၢ်ကွံာ်ပတၢ်ကမၣ် ဒီးပၢဒီးပၢၤပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီအံၤပူၤန့ၣ်တက့ၢ်. ထဲလၢပကွၢ်ယ့ၣ်ၡူးခရံာ်မုၢ် ပဃ့နၤ ပစံးဘျုးနၤ ဒီးပဒိးအးလီၤက့ၤတၢ်ဆၢကတီၢ်ခဲလၢာ်လၢကစၢ်အစုပူၤန့ၣ်လီၤ. အိၣ်လၢမူခိၣ်ပပၢ်သးဘိယွၤဧၢ, အၤမ့ၣ်. စီဆှံ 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 သ့တၢ်လၢကစၢ်ယွၤ, တၢ်သရံးအသးလၢအကတီၢ်ဘၣ်ဆူနအိၣ်, စီဆှံ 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 ပကညီတၢ်တ့ယွၤ လၢတဂၤဃီ တၢ်ဆိၣ်ဂ့ၤကစၢ်. ခဲအံၤပကလဲၤလၢဖိသၣ်သနၢၣ်မး, ပှၤလၢကတဲန့ၢ်ပှၤတၢ်တဲလၢဖိခွါစီၤ Precious, ဒီးပှၤလၢကရူၢ်န့ၢ်ပှၤလံာ်စီဆှံအီၤန့ၣ် မ့ၢ်ဝဲဒၣ်ဖိခွါ Alexander, ဒီးဖိခွါစီၤၡံကပီၤထူ, ဖိခွါဖိအဲၣ်ဒိးဆၢဘှဲ, ဒီးဖိခွါမူလီၤလး, ဒီးဖိခွါဟ့ၣ်န့ၢ်သါသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ် မ့ၢ်ဝံၤဒီးကပာ်ဖှိၣ်သးဝံၣ်တၢ်, ဒီးပှၤလၢကဘါထုကဖၣ်ဆၢဂ့ၤဆၢဝါက့ၤဖိသ့ၣ်တဖၣ်လၢ သရၣ်မုၣ်ဟဲပံာ်ဖီန့ၣ်လီၤ. ပှၤကတဲတၢ်တဲအခိၣ်တီမ့ၢ်ဝဲ ဘၣ်နၤသးတက့ၢ်. တၢ်တဲဝဲဒၣ်တဘျီန့ၣ် ပှၤဒီမါဝၤအိၣ်ခံဂၤ, အဝဲသ့ၣ်န့ၣ်အဖိခွါအိၣ်တဂၤ, အဝဲသ့ၣ်န့ၣ်အဖိခွါန့ၣ် အမံၤမ့ၢ်ဝဲလၢစီၤဂ့ၤဂ့ၤ. တၢ်လၢစီၤဂ့ၤဂ့ၤန့ၣ် အမိၢ်အပၢ်အဲၣ်အီၤဒိၣ်မး, တကးဘၣ် အမုၢ်အဖါတံၢ် အဖံအဖုအတံၤသီသ့ၣ်တဖၣ်အဲၣ်အီၤဒိၣ်မး. ဘၣ်ဆၣ်တၢ်လၢစီၤဂ့ၤဂ့ၤန့ၣ် အဝဲန့ၣ်မ့ၢ်ပှၤလၢအသးထီၣ်ဆူၣ်, အဝဲမ့ၢ်အသးဖျိထီၣ်န့ၣ် မၤကမၣ်တၢ် မၤဟးဂူာ်ဟးဂီၤတၢ်, ဒီးအမိၢ်အပၢ်ကွၢ်အီၤဒီး အသးဘၣ်ဖှီၣ်လၢအဖိခွါအဂီၢ်, ဒီးအဝဲသ့ၣ်တဲလီၤအသးဒ်အံၤ, ပကဘၣ်မၤပဖိခွါဒ်လဲၣ်. ဒီး ဘၣ်တနံၤန့ၣ် အပၢ်န့ၣ် ကိးလီၤအဖိခွါ, ဖိခွါဧၢ, ဟဲလၢအပၢ်ဧၢ, ဖိခွါဧၢ, ဟဲလၢအပၢ်ဧၢ. ဒီးစီၤဂ့ၤဂ့ၤန့ၣ် အပၢ်ကိးအီၤအဃိ လဲၤဝဲလၢအပၢ်အအိၣ်, ဒီးအပၢ်တဲအီၤဒ်အံၤ, ဖိခွါဧၢ, နသးမ့ၢ်ဖျိထီၣ်န့ၣ် တဘၣ်မၤဟးဂူာ်ဟးဂီၤတၢ်တဂ့ၤ, တဂ့ၤဘၣ်. ဖဲနသးဖျိထီၣ်အခါ ပာ်နသးခူၣ်ခူၣ် ဆ့ၣ်နီၤလၢနလီၢ် ဘံၣ်နမဲာ်သးချံဒီး သးထီၣ်သးကလီၤကယီကယီ. ဒ်သိးအပၢ်တဲနၤမၤကွၢ်, ဒီးစီၤဂ့ၤဂ့ၤန့ၣ် ဖဲအသးဖျိထီၣ်အခါ ဒ်သိးအပၢ်တဲအီၤအသိး အဝဲမၤကွၢ်, ဒီးတနံၤဘၣ်တနံၤ အါထီၣ်အါထီၣ်ဒီးလီၢ်ခံ အဝဲပၢၤက့ၤအနီၢ်သးန့ၣ်န့ၣ်ဝဲလီၤ. ကတိၤဒိအဆၢဒိၣ် 19 အဆၢဖိ 19, ပှၤလၢအသးထီၣ်ဆူၣ်န့ၣ် ကဘၣ်တၢ်နးတၢ်ဖှီၣ်လီၤ. တၢ်ဘျုး. ဖံလံးပံးအခိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. စံးကဒီးသးခုတက့ၢ်. မံၤကၤအဆၢ 12 ဆၢဖိ 8 ဒီး တၢ်ကလုၢ်လၢပှၤကိးလံ မ့ၢ်လီၤကနၣ်က့ဒီး ယကသုတက့ၢ်လီၤ. ယမ့ၢ်သုနၢ်က့ၤက့ဒီး ယၤမ့ၢ်တၢ်ကပီၤလီၤ. ပှၤလၢအလဲၤဝဲဒၣ် ကဲသုတဘၣ်ပှၤဂီၢ်န့ၣ် ဘၣ်ထီၣ်လၢအဝဲတၢ်ဒိၣ်ခဲလၢာ်န့ၣ် အဂ့ၢ်ဒ်အံၤ, အသးအိၣ်ဘူးလီၤ. တၢပ့းတရူးအဆၢဒိၣ် 5 အဆၢဖိ 7. ကတိၤဒိ အဆၢဒိၣ် 10 အဆၢဖိ 1, ဖိခွါလၢအကူာ်တၢ်သ့န့ၣ် ဒုးသးခူအပၢ်လီၤ. မ့မ့ၢ်ဖိခွါလၢအဂီၢ်န့ၣ် မ့ၢ်တၢ်သးအိၣ်လၢအမိၢ်အဂီၢ်လီၤ. ယိၤဟၣ်အဆၢဒိၣ် 6 အဆၢဖိ 32, ဒီးသုသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူဖဲသုလီၤ. ကွၢ်ကွၢ်, ပဖိပလံၤန့ၣ်မ့ၢ်တၢ်န့ၢ်သါဟဲလၢယွၤလီၤ. တၢ်ဘျုးဒိၣ်မးလီၤ ကစၢ်သးဘိဧၢ, ပစံးဘျုးဘၣ်နၤဒိၣ်မး နဆိၣ်ဂ့ၤပှၤလၢပတၢ်အိၣ်မူပူၤ, ဒီးပအိၣ်မူလၢဟီၣ်ခိၣ်အံၤ ဟံၣ်ဖိဃီဖိတဒူၣ်အသိးန့ၣ်န့ၣ် လၢဟံၣ်ပူၤန့ၣ် ပထံၣ်ဘၣ်ဖိမုၣ်ဖိခွါသ့ၣ်တဖၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် မ့ၢ်တၢ်မၤမံမၤမုာ်မိၢ်ပၢ်အသးအသိး, လၢတၢ်အိၣ်ဖှိၣ်တဖုစ့ၢ်ကီး ပထံၣ်ဘၣ်ဖိမုၣ်ဖိခွါသ့ၣ်တဖၣ် မ့ၢ်ပှၤလဲၤလၢညါ ဒီးဆၢထၢၣ်လၢညါ, ဒ်အဝဲသ့ၣ်မ့ၢ်ဝဲဒၣ်ဖီဖိသ့ၣ်တဖၣ်လၢဟ့ၣ်ထီၣ်အတၢ်ဃံတၢ်လၤအတၢ်နၢမူလၢပှၤအါဂၤအဂီၢ်အဃိသတးဒီး ပစံးဘျုးကစၢ်ဒိၣ်မးလၢကစၢ်ယွၤဟ့ၣ်ဝဲဒၣ် ဖိဒံဖိသၣ်သ့ၣ်တဖၣ်အံၤအဃိသတးန့ၣ်လီၤ. မုၢ်ဆါဒီးကတီၢ်နၣ်ရံၣ်အံၤ လၢပမဲာ်ညါ ပဖိမုၣ်ဖိခွါသ့ၣ်တဖၣ်အံၤ လၢဆၢဂ့ၤဆၢဝါ စံးထီၣ်ပတြၢၤကစၢ်ယွၤလၢတၢ်သူၣ်ဝံၣ်သးဆၢ ဟ့ၣ်ထီၣ်ကလုၢ်ဖိသ့ၣ်တဖၣ် ဒ်တၢ်သ့တၢ်လၢ်အိၣ်ဒီးအသိးန့ၣ် အဝဲသ့ၣ်ဟ့ၣ်ထီၣ်ဝဲအဂ့ၤကတၢၢ် ဒီးမၤမံမၤမုာ်ပဝဲသ့ၣ်တဖၣ် ပသူၣ်ပသးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်ပဖိမုၣ်ဖိခွါလၢဆၢထၢၣ်ဖဲအံၤကိးဒံနီၢ်ဂၤဒဲး လၢအတၢ်အိၣ်မူပူၤ ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ကအိၣ်ဒီးတၢ်နုာ်လိၤနၢ်လိၤ ကအိၣ်ဒီးတၢ်ဒိကနၣ် ဒီးအဝဲသ့ၣ်မ့ၢ်ပှၤလၢမၤလိတၢ်ဖိအဃိသတးဒီး ကကျဲးစၢးဝဲအဂ့ၤကတၢၢ်, ဒီးပဆၢဂ့ၤဆၢဝါဘၣ်အဝဲသ့ၣ်လၢမုၢ်တနံၤကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ကဆၢထၢၣ်လၢတၢ်အိၣ်ဖှိၣ်အဂီၢ် လၢဟံၣ်ဃီအဂီၢ် တကးဒံးဘၣ် လၢပှၤမဲာ်ညါ ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ် ဖိမုၣ်ဖိခွါသ့ၣ်တဖၣ်အံၤ အဝဲသ့ၣ်တဖၣ်န့ၣ် မ့ၢ်တၢ်ရ့ဒိၣ်ဒိၣ်မးလၢတၢ်အိၣ်ဖှိၣ်အဂီၢ်လီၤ. အဃိသတးဒီးပၢ်ယွၤဧၢ, မ့ၢ်စ့ၢ်ကီးခါဆူညါခိၣ်နၢ် လၢအဝဲသ့ၣ်တဖၣ်ကဘၣ်ဂဲၤဆၢထၢၣ်ဝဲဆူညါလီၤ. အဃိသတးဒီး ယွၤကစၢ်ဧၢ, ဟ့ၣ်အဝဲသ့ၣ်တၢ်သ့ၣ်ညါနၢ်ပၢၢ် လၢတၢ်မၤလိမၤဒိးအပူၤ ကဒိးန့ၢ်တၢ်ဂ့ၤကတၢၢ်, ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲး တကးဒံးဘၣ် သရၣ်မုၣ်သရၣ်လၢသိၣ်လိအဝဲသ့ၣ်တဖၣ်စ့ၢ်ကီး ဟ့ၣ်ကူၣ်သ့ဖးဘၣ်နဲၣ်လိအကျဲ ကတိၤကသွံတၢ်ဒီးအီၤ ဟ့ၣ်ကူၣ်သ့နဲၣ်လိအီၤလၢတၢ်သိၣ်လိနဲၣ်ယုာ်ပူၤ ကကဲထီၣ်တၢ်ဂံၢ်တၢ်ဘါလၢဖိဒံဖိသၣ်သ့ၣ်တဖၣ်အဂီၢ် ဆူညါကွ့ၢ်ကွ့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပစံးဘျုးကစၢ်ဒိၣ်မးလၢယွၤကစၢ်ဟ့ၣ်ဖိမုၣ်ဖိခွါသ့ၣ်တဖၣ် တၢ်သ့တၢ်လၢ်လၢအိၣ်ဒီးအသိး အဝဲသ့ၣ်ဟ့ၣ်ဆၢက့ၤအသိး ခါဆူညါကဟ့ၣ်ဆၢက့ၤဘၣ် အါန့ၢ်ဒ်လီၤဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဖိမုၣ်ဖိခွါလၢဆၢထၢၣ်ဖဲကိးဒံနီၢ်ဂၤဒဲး အတၢ်အိၣ်မူတၢ်လိၣ် ယွၤကစၢ်ကမၤလၢပှဲၤန့ၢ်အီၤ ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါဒီးပထုကဖၣ်လီၤ. ပျၢ်ပတၢ်ကမၣ်အိၣ်ဒီးပှၤလၢယ့ၣ်ၡူးခရံာ်မံၤအဃိ ပဃ့ဒီးပစံးဘျုးက့ၤနၤလီၤ ပၢ်ယွၤအိၣ်လၢမူခိၣ်ဧၢ. ခဲပကအိၣ်ဒီးတၢ်ဖးခီဆၢလံာ်စီဆှံ, ဒီးပှၤလၢကတီခိၣ်ရိၣ်မဲ ဒီးဖးခီဆၢန့ၢ်ပှၤလံာ်စီဆှံလၢ ဖိမုၣ်နီၢ်အဲၣ်သးဆၢန့ၣ်လီၤ. ပကဖးခီဆၢသကိးလံာ်စီဆှံဖဲထါသးဝံၣ်လီၢ်ခံ နီၣ်ဂံၢ် 19, နီၣ်ဂံၢ် 19, ခရံာ်ဖိအဟံၣ်အဃီ. တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဟးဂီၤဖိတပာ်ကဲဘၣ်လီၤ. ဆၢထီၣ်အီၤလၢနကိၢ်လိၤ, ကွဲးအီၤလၢနသးအဘ့ၣ်ဘၣ်လိၤန့ၣ်တက့ၢ်. မ့မ့ၢ်ဒ်န့ၣ်ဒီး နကဘၣ်တၢ်အသး, ဒီးဘီၣ်ထီၣ်ညီထီၣ်လၢယွၤဒီးပှၤကညီအမဲာ်ညါလီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. အဝၤအသးသန့ၤအသးလၢအီၤ, ဒီးအတၢ်အါထီၣ်တစှၤလီၤဘၣ်. အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. ဒီးတၢ်မၤအသးလၢသၢနံၤပူၤကွံာ်, ဒီးထံၣ်န့ၢ်အီၤ အိၣ်လၢတၢ်လုၢ်ဟံၣ်ပူၤ, ဆ့ၣ်နီၤဝဲလၢသရၣ်သ့ၣ်တဖၣ်အသးကံၢ်ပူၤ, ဒီးကနၣ်အကလုၢ်ဒီးသံကွၢ်တၢ်လီၤ. ဒီးအမိၢ်စံးဘၣ်အီၤ, ဖိဧၢ, ဘၣ်မနုၤလၢနမၤပှၤဒ်အံၤလဲၣ်. ကွၢ်ကွၢ်, နပၢ်ဒီးယၤအံၤ ပသူၣ်အုးသးအုးဒီးပဃုလံနၤလီၤ. ဒီးတၢ်ကတိၤလၢအစံးဘၣ်အီၤန့ၣ် အဝဲသ့ၣ်အနၢ်တပၢၢ်ဘၣ်လီၤ. ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. ပကဖးသကိး. မၤသးဒ်န့ၣ်ဒီး ယ့ၣ်ၡူးထံၣ်အမိၢ်ဒီးအပျဲၢ်အဘီၣ်လၢအအဲၣ်ဝဲတဂၤန့ၣ် ဆၢထၢၣ်ဒီးစံးဘၣ်အမိၢ်, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. တုၤနုၤတစုစံးဘၣ်အပျဲၢ်အဘီၣ်, ကွၢ်ကွၢ်, နမိၢ်လီၤ. လၢအဆၢကတီၢ်န့ၣ်အလီၢ်ခံ အပျဲၢ်အဘီၣ်တဂၤန့ၣ် က့ၤစိာ်အီၤဆူအလီၢ်ဒၣ်ဝဲအလီၢ်လီၤ. တၢ်ဘျုး. ခဲပကဂဲၤဆၢထၢၣ်သးဝံၣ်သကိး ကမျၢၢ်ထါသးဝံၣ် အသီ 234, တၢ်အဲၣ်လၢဟံၣ်ပူၤ, ဝဲဒၣ်ဝံၤလွံၢ်ဆၢ ဒီးပကဂဲၤဆၢထၢၣ်သးဝံၣ်သကိးကိးဆၢဒဲး, ဒီးပဃ့ကညးလၢသရၣ်ဟံၣ်သး ကတီခိၣ်ရိၣ်မဲဒီးဆှၢန့ၢ်ပှၤတၢ်သးဝံၣ်န့ၣ်လီၤ. ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ဃံလၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်သးမံအိၣ်ဘၣ်, တၢ် ယကဲကစၢ်အတၢ်, တၢ်အဲၣ်ကအိၣ်ဝဲ, အဝဲတုၤတၢ်မ့ၢ်ယဂီၢ်, တၢ်အဲၣ်ကအိၣ်ဝဲ, ကပူၤဖျဲးယဲလၢတၢ်အၢ, တၢ်ဒဲးဘးတမၤဖိလၢ, ဆိၣ်ဂ့ၤက့ၤပဝဲဒ်သိး, တၢ်အဲၣ်ကအိၣ်ဝဲ, တၢ်အဲၣ်အၤ လၢဟံၣ်ပူၤ, ဖဲတၢ်အဲၣ်အိၣ်လၢဟံၣ်ပူၤ, တၢ်ခဲလၢာ်ကမုာ်. ခဲပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ တၢ်ဂ့ၢ်တၢ်ကျိၤဒီးတၢ်ထုကဖၣ်အဂ့ၢ်အကျိၤ. တၢ်ဘိးဘၣ်သ့ၣ်ညါ လၢပ church page အပူၤဒုး ပဘိးဘၣ်သ့ၣ်ညါကစီဒီလီၤ. ဘၣ်ဆၣ်သနာ်က့န့ၣ်ဒီး ပှၤကိးဂၤဒဲး မ့ၢ်တထံၣ်ဘၣ်ဒီး ခဲအံၤ ပကဘိးဘၣ်သ့ၣ်ညါကဒီး လၢတၢ်ရဲၣ်တၢ်ကျဲၤ လၢတၢ်သဂၢၢ် ခရံာ်ဖိဟံၣ်ဖိဃီဖိအနွံတၢ်ဘူၣ်တၢ်ဘါအဂီၢ်စ့ၢ်ကီးန့ၣ်လီၤ. စးထီၣ်ခဲမုၢ်ဆ့ၣ်ဟါခီ 13 သီ, 11 လါ 2023 န့ၣ် အခီၣ်ထံးကတၢၢ်တဟါ, ဒီးကမ့ၢ်ဝဲဒၣ် တၢ်ဒုးနဲၣ်, ဒီးပှၤလၢတီခိၣ်ရိၣ်မဲန့ၣ် ကမ့ၢ်ဝဲဒၣ် ပဖုသူသူ ဖုရှ့သး တၢ်ကဟုကယာ် ဖိမုၣ်ဖိခွါ, ဒီးသရၣ်မုၣ်သ့ၣ်တဖၣ် အဝဲသ့ၣ်တဖၣ်ကတီခိၣ်ရိၣ်မဲ, ဒီးအိၣ်ဒီးတၢ်ဒုးနဲၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ကပိာ်ထွဲထီၣ်အခံ လၢတၢ်မၤလိ ကစၢ်ယွၤကလုၢ်ကထါ လၢပတံၤသရၣ်ဖျိမုၣ်န့ၣ်လီၤ. ဒ်န့ၣ်အသိး ခံသီတသီ, 14 သီ မုၢ်ခံနံၤဟါ 4 နၣ်ရံၣ်န့ၣ် ကမ့ၢ်ဝဲဒၣ်တၢ်သတြီၤ လၢအမ့ၢ်ဝဲဒၣ်တၢ်ကတိၤထးသွဲ ကရူၢ်ကအိၣ်ဝဲဒၣ်ယဲၢ်ဖုန့ၣ်လီၤ. ဒီးတၢ်သိၣ်လိလၢ ကစၢ်ယွၤကလုၢ်ကထါန့ၣ်ဒီး ပှၤလၢကတီခိၣ်ရိၣ်မဲ ကသိၣ်လိပှၤန့ၣ် ကမ့ၢ်ဝဲဒၣ်ပတံၤသရၣ်သးဒံစ့ၢ်ကီးန့ၣ်လီၤ. ဒ်န့ၣ်အသိး မုၢ်သၢနံၤ 15 သီ ဟါခီ 4 နၣ်ရံၣ်န့ၣ် ကအိၣ်ဒီးတၢ်ရူးပြၢဟံၣ်ဖိဃီဖိမီထိၣ်သ့ၣ်တဖၣ်န့ၣ်လီၤ. ဒီးဝံၤလီၢ်ခံဒီးတၢ်သိၣ်လိ ကမ့ၢ်ဝဲဒၣ်ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အဲၣ်လီၤလးစ့ၢ်ကီးန့ၣ်လီၤ. ဒ်န့ၣ်အသိး မုၢ်လွံၢ်နံၤ 16 သီန့ၣ် ကမ့ၢ်ဝဲဒၣ် တၢ်သံကွၢ်စံးဆၢလၢ လံာ်စီဆှံနီၤ, ဘၣ်ဃးဒီးလံာ်စီဆှံန့ၣ် ပှၤကတီခိၣ်ရိၣ်မဲန့ၣ် ပှၤလၢပသရၣ်ဟ့ၣ်သါန့ၣ်လီၤ. ဒီးတၢ်မၤလိကစၢ်ယွၤကလုၢ်ကထါန့ၣ် ကမ့ၢ်ဝဲဒၣ်ပတံၤသရၣ်ဒိၣ် Doctor Livingstone န့ၣ်လီၤ. ဒ်န့ၣ်အသိး မုၢ်ယဲၢ်နံၤ, မုၢ်ယဲၢ်နံၤ 17 သီန့ၣ် ကအိၣ်ဒီးတၢ်ဂဲၤလိာ်ကွဲန့ၣ် ပှၤလၢကတီခိၣ်ရိၣ်မဲန့ၣ် ကမ့ၢ်ဝဲဒၣ်ပသရၣ်မုၣ်မူၡံအါန့ၣ်လီၤ. ဒ်န့ၣ်အသိး တၢ်မၤလိကစၢ်ယွၤအကလုၢ်ကထါ လၢတၢ်တခီန့ၣ် ကမ့ၢ်ဝဲဒၣ်ပတံၤသရၣ်ဒိၣ်စိ ပတံၤသရၣ်ဒိၣ်ရွှေရည် အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. မုၢ်ဃုနံၤ, မ့မ့ၢ်မုၢ်ဃုနံၤတခီန့ၣ် ပကအိၣ်ဒီး mini cantata လၢအမ့ၢ်ဝဲဒၣ် အခိၣ်တီလၢအမ့ၢ်ဝဲဒၣ် ပျဲစၢ်ခရံာ်မ့ၢ်ပဟံၣ်ခိၣ်န့ၣ်လီၤ. ပအိၣ်ဒီး mini cantata ဝံၤလီၢ်ခံန့ၣ်ဒီး ပကအိၣ်ဒီးတၢ်မၤလိ ကစၢ်ယွၤကလုၢ်ကထါ လၢပတံၤ ပကီၢ်နဲၣ်ရွဲၣ်, ပကီၢ်နဲၣ်ရွဲၣ် ပသရၣ်ဒိၣ် Doctor ထံဖိနံ စ့ၢ်ကီးန့ၣ်လီၤ. န့ၣ်မ့ၢ်ဝဲဒၣ် ဒီတနွံညါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဒီးမုၢ်အိၣ်ဘှံးနံၤ မုၢ်ထူၣ်တၢ်ဘူၣ်တၢ်ဘါန့ၣ် ကမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံတၢ်ဘူၣ်သကိးဘါသကိးယွၤစ့ၢ်ကီးန့ၣ်လီၤ. ဒီးတၢ်သဂၢၢ် ခရံာ်ဖိဟံၣ်ဖိဃီဖိအနွံတၢ်ဘူၣ်တၢ်ဘါလၢ တဘျီညါအံၤ တနံၣ်ညါအံၤန့ၣ်ဒီး အခိၣ်တီလၢန့ၣ်မ့ၢ်ဝဲဒၣ် ဟံၣ်လၢပထံၣ်မှံစိ တလီၤပလိာ်ဒီးပဟံၣ်ခဲအံၤ. အဃိန့ၣ်ဒီး မ့ၢ်ပကွဲမုာ်ဘၣ်က့ၤ ပှၤကိးဒံနီၢ်ဂၤဒဲး လၢကဟဲဒီးဘူၣ်သကိးဘါသကိးယွၤအဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးပစံၣ်ညီၣ်ကွီၢ်သ့ၣ်တဖၣ်လၢတဟါဘၣ်တဟါန့ၣ် ကမ့ၢ်ဝဲဒၣ် ပသရၣ်မုၣ်စၢ်လါမုၣ်, ဒီးပသရၣ်မုၣ်မူၡံအါ, ဒီးပသရၣ်စၣ်စံလိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢ တၢ်သုးကျဲၤခိၣ်ဖးတခီန့ၣ်ဒီး ကမ့ၢ်ဝဲဒၣ် ပညါအဲၣ်ထူ, ပမၤသရၣ်မုၣ် အဲၣ်ခုၣ်ဖီ, ဒီးဒ်န့ၣ်အသိး ပသရၣ်မုၣ်သးမံထူ, ဒီးပညါဖိသ့မိၢ်, ဒီးပသရၣ်မုၣ်ဟဲဆၢ, ဒီးပသရၣ်မုၣ်အဲၣ်ဒုး သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ် ပကပာ်သူၣ်ပာ်သးတဟါဘၣ်တဟါ, ဒ်န့ၣ်အသိး တၢ်ဘူၣ်တၢ်ဘါဝံၤအလီၢ်ခံန့ၣ် ကအိၣ်ဒီးတၢ်ဟံးန့ၢ် ဟါတၢ်အီၣ် ကိးမုၢ်ဟါဒဲးလီၤ. ပကွဲမုာ်ဘၣ်က့ၤ ဟံၣ်ဒူၣ်ဃီထၢ ကိးဒူၣ်ကိးထၢဒဲး ပှၤကိးဒံနီၢ်ဂၤဒဲး လၢကဟဲဒီး မၤလိသကိးကစၢ်ယွၤကလုၢ်ကထါ, ကဟဲဒီးဘူၣ်သကိးဘါသကိးယွၤ လၢတဟါဘၣ်တဟါ ဃုာ်ဒီးမုၢ်နံၤဒိၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. မုၢ် 6 နံၤ မုၢ်ဃ့ၢ် 1 နၣ်ရံၣ်န့ၣ် ပအိၣ်ဒီး ကဲမီစိၤ တၢ်ဘူၣ်တၢ်ဘါလီၤ. အဃိန့ၣ်ဒီး ပကွဲမုာ်ဘၣ်က့ၤ တၢ်အိၣ်ဖှိၣ်လံၤ မၤတံၤမၤသကိးကိးဒံနီၢ်ဂၤဒဲး လၢကမၤချုးမၤဒါ ဒီးကဟဲဘူၣ်သကိးဘါသကိးယွၤ လၢ 1 နၣ်ရံၣ်အဆၢကတီၢ်စ့ၢ်ကီးန့ၣ်လီၤ. တၢ်သဂၢၢ်ခရံာ်ဖိဟံၣ်ဖိဃီဖိနွံတၢ်ဘူၣ်တၢ်ဘါတဟါဘၣ်တဟါန့ၣ် တၢ်ဆၢကတီၢ်န့ၣ် ကမ့ၢ်ဝဲဒၣ်ဟါ 4 နၣ်ရံၣ်န့ၣ်လီၤ. အဃိန့ၣ် ပကပာ်သူၣ်ပာ်သး လၢတၢ်ဂ့ၢ်တမံၤအံၤ စ့ၢ်ကီးန့ၣ်လီၤ. ဒ်န့ၣ်အသိး လၢတၢ်ရဲၣ်တၢ်ကျဲၤတခါအံၤ ကလဲၤသးဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ်ဒီး ပကသ့ၣ်နီၣ်ဘါထုကဖၣ် လၢတၢ်ရဲၣ်တၢ်ကျဲၤတမံၤအံၤအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တဟါညါအံၤ 4 နၣ်ရံၣ် ပအိၣ်ဒီးပကျဲးစၢးကြၢးတၢ်ဘူၣ်တၢ်ဘါ လၢ ပဝဲသူၣ်ဘီၣ်သးစၢ်သ့ၣ်တဖၣ် ဒီးဒီပုၢ်ဝဲၢ်သ့ၣ်တဖၣ် လၢပကဟဲဒီးဘူၣ်သကိးဘါသကိးယွၤအဂီၢ်စ့ၢ်ကီးန့ၣ်လီၤ. မ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါဒီးတၢ်ကွဲမုာ်စ့ၢ်ကီးန့ၣ်လီၤ. တၢ်ထုကဖၣ်အဂ့ၢ် လၢတနံၤညါအံၤန့ၣ်ဒီး ပသးခုဒီးစံးဘျုးဘၣ်က့ၤ တနံၤညါအံၤ ပဟံၣ်ဒူၣ်ဃီထၢလၢပထံၣ်ဘၣ်လၢပမဲာ်ညါ အဝဲသ့ၣ်တဖၣ်ဒုး ပပျီၤပျီၤဘၣ်ဘၣ်အီၤနီၤ အိၣ်အါဒံအါဂၤ ပသးခုစံးဘျုးဘၣ်အဝဲသ့ၣ်တဖၣ်လၢတနံၤညါဟံးန့ၢ်ပှၤတၢ်ဆၢကတီၢ် ဒီးကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်ဒူၣ်ဖိထၢဖိ ကိးဒူၣ်ကိးထၢဒဲး ကးဒံးဘၣ် တနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီးနံၣ်သးခုသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ် ဒ်န့ၣ်အသိးပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါတဂၤဒီးကိးဒံနီၢ်ဂၤဒဲး အိၣ်လၢတၢ်ဆါဟံၣ်တၢ်ဆါဒၢး လၢဟံၣ်လၢဃီစ့ၢ်ကီးန့ၣ်ဒီး ပကသ့ၣ်နီၣ်ဘၣ်က့ၤအဝဲသ့ၣ်တဖၣ်လၢ တၢ်ထုကဖၣ်တဂၤဒီးကိးဒံနီၢ်ဂၤဒဲး ပထံပကီၢ်တဘ့ၣ်ညါအံၤ တၢ်အိၣ်သးတမံၤဒီးကိးအမံၤဒဲးစ့ၢ်ကီးန့ၣ်ဒီး ပကသ့ၣ်နီၣ်ဘၣ်က့ၤလၢတၢ်ထုကဖၣ်အဒိၣ်ကတၢၢ် ပယွၤပှၤဂီၢ်မုၢ်သ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ် တလါညါအံၤဒ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံအသိးန့ၣ်ဒီး ဟံၣ်ဒူၣ်ဃီထၢတဒူၣ်ဒီးကိးဒူၣ်ကိးထၢဒဲး ကအိၣ်ဒီး တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ကလူလီၤဂာ်လီၤဘၣ်က့ၤ ဟံၣ်ဒူၣ်ဃီထၢအဂီၢ်န့ၣ် တနံၤညါအံၤ ပကဘါထုကဖၣ်သကိး လၢတၢ်ဘူၣ်တၢ်ဘါတကတီၢ်ညါအံၤအဂီၢ်စ့ၢ်ကီးန့ၣ်လီၤ. န့ၣ်မ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်အကျိၤတနီၤ လၢတနံၤညါအံၤ ပပာ်ဖျါထီၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး. ခဲပကသးဝံၣ်သကိး တၢ်ထုကဖၣ်တၢ်သးဝံၣ်ထဲတဆၢ, ဒီးသရၣ်စလဲဒၢကဆှၢပှၤလၢတၢ်ထုကဖၣ်န့ၣ်လီၤ. ပဃ့ဘါထုကဖၣ်သကိးဆူကစၢ်ယွၤ, စီၤဝဲဆှံဝဲ, တီဝဲလိၤဝဲ, သ့တၢ်လၢာ်နၢၤတၢ်ကီ, ထံၣ်တၢ်တုၤကွၢ်တၢ်ဖျါ, ခုတၢ်ဘံၣ်ကယာ်တၢ်ဘၢ, အိးထီၣ်တံၢ်မ့ၢ်လၢာ်, ကျၢၤတံၢ်မ့ၢ်လ့, တၢ်ဘၣ်တခဲလၢာ်ကစၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤ, ဒီးဘၣ်တၢ်ပာ်ဒိၣ်ပာ်ထီအီၤ ဒီးဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ပစံးဘျုးကစၢ်ယွၤလီၤအိၣ်ဝဲဒၣ်ကိးဆၢကတီၢ်ကိးနၣ်ရံၣ်ဒဲးလီၤ. ပကွၢ်ကဒါက့ၤပမုၢ်နံၤပသီပတၢ်အိၣ်မူပလဲၤခီဖျိခဲလၢာ်, မ့တမ့ၢ်ဘၣ်လၢကစၢ်ယွၤတၢ်ပၢတၢ်ဆှၢတၢ်အံးထွဲကွၢ်ထွဲခုကယာ်ပှၤ, လုၢ်အီၣ်လုၢ်အီပှၤန့ၣ် ပလဲၤခီဖျိသ့ဒံးတညီဘၣ်. ဘၣ်မနုၤလဲၣ်န့ၣ် တၢ်အိၣ်သးတၢ်မၤသးသ့ၣ်တဖၣ်အံၤမ့ၢ်အတဲ တၢ်အဲၣ်ဒိးမၤသဘံၣ်သဘုၣ်မၤသကဒံကဒါ ပတၢ်အိၣ်မူတၢ်ဆိကမိၣ်ဆိကမးသ့ၣ်တဖၣ်, ဒ်သိးပသူၣ်ကါဂုာ်သးကါဟးဂီၤလၢကစၢ်ယွၤအပူၤလီၤ. ဘၣ်ဆၣ်ဒီးကစၢ်အိၣ်ဒီးတၢ်အၢၣ်လီၤဂုာ်ဆိကျၢၤလၢပှၤ ကွၢ်ကွၢ်ယဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်အဃိဒီး ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. 2023 စးထီၣ်လၢနံၣ်ခီၣ်ထံး, ပအိၣ်ဒီးတၢ်ကွၢ်ဆၢၣ်မဲာ်, ပအိၣ်ဒီးတၢ်ကအုကစွါ, ပအိၣ်ဒီးတၢ်ဆိကမိၣ်ဆိကမး, ဂၤမံၤဂၤမျိုးသနာ်က့ဒီး, ကစၢ်ဆှၢပှၤတလါဘၣ်တလါ, ပလဲၤခီဖျိဘၣ်ပဝဲ, တုၤဃီၤလၢတလါအံၤ, ပချုးန့ၢ်ဘၣ်ဒ်ခရံာ်ဖိဒူၣ်ဖိထၢဖိအလါအဃိဒီး, ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤစ့ၢ်ကီး မ့ၢ်စ့ၢ်ကီးဝဲဒၣ် ခံနွံတနွံ လၢပချုးန့ၢ်ဘၣ်အီၤအဃိဒီး တၢ်ဘျုးစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆၢကတီၢ်ဒီးနၣ်ရံၣ်အံၤ, ပဝဲလၢမ့ၢ်နဖိနလံၤကိးဒံနီၢ်ဂၤဒဲး, လၢပဒိးကိးလီၤသးလၢပှၤစူၢ်က့ၤနာ်က့ၤယွၤသ့ၣ်တဖၣ်, ပသုးပသးလၢကစၢ်ယွၤအဂီၢ်ထံမဲာ်ညါ, အိၣ်ဒီးတၢ်မၤလိ နၢ်ဟူဘၣ်တၢ်သူၣ်ဝံၣ်သးဆၢ, ထါဖျၢၣ်သ့ၣ်တဖၣ် ယုၢ်သ့ၣ်တဖၣ်, ဒီးဖိလၢရူၢ်လံၤပှၤလံာ်စီဆှံသ့ၣ်တဖၣ်မ့ၢ် အိၣ်ဒီးတၢ်ဟ့ၣ်ထီၣ်တမံၤဘၣ်တမံၤမ့ၢ်ဂ့ၤ, အိၣ်ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်စ့ၢ်ကီးလီၤ. ဒီးလၢတၢ်ဘိးဘၣ်သ့ၣ်ညါအကျါ, ယနီၢ်ကစၢ်ဒၣ်ယဲ, ယမ့ၢ်ဒၣ်ဖိလၢအဂံၢ်စၢ်ဘါစၢ်တလၢတပှဲၤဘၣ်, လီၤတူာ်လီၤကာ်ဒိၣ်မး, မၤသရူးမၤကမၣ်ကစၢ်ထီဘိတဘိယူၢ်ဃီလၢတၢ်အိၣ်မူပူၤလီၤ. ဘၣ်ဆၣ်ဒီးန့ၢ်ဘၣ်တၢ်ခွဲးတၢ်ယာ်လၢ ယကဘၣ်ဃ့ထီၣ်ကိးထီၣ်တၢ်ဆူပကစၢ်ယွၤအအိၣ်အဃိဒီး, ပၢ်ယွၤဧၢ, စိာ်ပျၢ်သးကညီၤကွံာ်ယၤအံၤ, နဖိအံၤ ယတၢ်ဂံၢ်စၢ်ဘါစၢ်လၢအအိၣ်ဒီးသ့ၣ်တဖၣ်ခဲလၢာ်ခဲဆ့, ဒီးတၢ်ထုကဖၣ်လၢဘၣ်တၢ်ဘိးဘၣ်သ့ၣ်ညါတ့ၢ်လံအီၤမ့ၢ်ဂ့ၤ, နဖိခွါလၢမ့ၢ်ယၤတၢ်ဂံၢ်စၢ်ဘါစၢ်အံၤ ကဘၣ်ကိးထီၣ်ဆူနအိၣ်န့ၣ်ဒီး နကဒိကနၣ်ဒီးစံးဆၢစ့ၢ်ကီးပှၤတက့ၢ်. ပၢ်စီဆှံယွၤအိၣ်လၢမူခိၣ်ဧၢ, ပကွၢ်ကဒါက့ၤ တၢ်မူအတၢ်လဲၤကျဲခဲလၢာ် ဒ်နဆှၢတ့ၢ်လံပှၤအဃိဒီး ပတစံးဘျုးနၤန့ၣ် ပအိၣ်တသ့ဘၣ်. တၢ်ဆၢကတီၢ် တၢ်မၤအသးသ့ၣ်တဖၣ်အံၤန့ၣ်ဒီး ပသ့ၣ်ညါလီၤ. ခီဖျိလၢထံကီၢ်တၢ်အိၣ်သးအဃိန့ၣ်ဒီး ပှၤအါဒံအါဂၤပကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢဘၣ်ဃ့ၢ်မှံဟးဖျိး, လၢဘၣ်ပာ်တ့ၢ်ဟံၣ်ဃီ, ဘၣ်ပာ်တ့ၢ်ဒူသဝီ, ဘၣ်ပာ်တ့ၢ်တၢ်အိၣ်ဖှိၣ်, ဘၣ်ပာ်တ့ၢ်လိာ်သး လီၤထူလီၤယိာ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်ထဲတမံၤလၢပဝဲဒၣ်မ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ် ပကိးလီၤသးလၢပှၤခရံာ်ဖိ, ပှၤစူၢ်က့ၤနာ်က့ၤယွၤအဃိန့ၣ်ဒီး ပတၢ်လီၤထူလီၤယိာ်လၢဟီၣ်ခိၣ်အံၤတအိၣ်ဘၣ်. ဒီးထဲတၢ်စိတလီၤလီၤ. တၢ်လီၤထူလီၤယိာ်လၢကစၢ်ယွၤအကတဲာ်ကတီၤန့ၢ်ပှၤန့ၣ် ပနာ်သပှၢ်လၢ မုၢ်ကဝဲတနံၤန့ၣ် ပကဒိးန့ၢ်ဘၣ်သးကိးဂၤဒဲးန့ၣ်လီၤ. လၢတၢ်န့ၣ်အဃိဒီးပၢ်ဧၢ, ဒ်ပမ့ၢ်ဟီၣ်ခိၣ်ဖိအသိးလၢပမူလၢဟီၣ်ခိၣ်တစိၢ်တလီၢ်အံၤ ပလိၣ်ဘၣ်ဝဲဒၣ် တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်မုာ်တၢ်ခုၣ်, တၢ်အီၣ်ကုအီပှဲၤ, တၢ်ဒိၣ်တၢ်သ့ၣ်ညါပာ်ဒိၣ်ထူပာ်ဒိၣ်ယွၤ, ရ့လိာ်မုာ်လိာ်သး, အိၣ်ဃူအိၣ်ဖိးသကိး တဂၤဘၣ်တဂၤလၢပတၢ်အိၣ်မူန့ၣ်လီၤ. ပၢ်ယွၤပကစၢ်ဧၢ, ဆၢကတီၢ်နၣ်ရံၣ်အံၤ ပသ့ၣ်ညါဘၣ်လၢ နဟ့ၣ်ပှၤတၢ်ခွဲးတၢ်ယာ်အဃိ နပာ်ဖှိၣ်သးလၢ ပပာ်ဖှိၣ်ပှၤလၢပတၢ်ဘူၣ်သကိးဘါသကိးလၢတၢ်လီၢ်စီဆှံပူၤ, လၢဆၢကတီၢ်နၣ်ရံၣ်လၢတၢ်လုၢ်ဟံၣ်ပူၤမ့ၢ်ဂ့ၤ, လၢ live ပူၤမ့ၢ်ဂ့ၤ, လၢ Facebook ပူၤမ့ၢ်ဂ့ၤ, ပအိၣ်လၢတၢ်လီၢ်ဂၤပူၤဂၤတီၤလၢဟီၣ်ခိၣ်ဒီတဖျၢၣ်ညါ, နဖိန့ၣ်လၢနုာ်လီၤဘူၣ်သကိးဘါသကိးယွၤ ကိးဒံနီၢ်ဂၤဒဲးန့ၣ်, ပၢ်ယွၤတၢ်ဆိၣ်ဂ့ၤဆိၣ်ဝါအါလၢထါလၢပဆိကမိၣ်တသ့တန့ၢ်ဘၣ်န့ၣ် ကလူလီၤမၤပှဲၤက့ၤ တၢ်မူအတၢ်လိၣ်တဂၤဘၣ်တဂၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်က့ၤ ပမိၢ်တၢ်အိၣ်ဖှိၣ်အံၤ, မ့ၢ်တၢ်အိၣ်ဖှိၣ်တဖၣ်လၢကစၢ်ယွၤဆိၣ်ဂ့ၤတ့ၢ်လံအီၤ, ဒီးဒုးလဲၤခီဖျိတ့ၢ်လၢမုၢ်နံၤမုၢ်သီသ့ၣ်တဖၣ်, တုၤလၢဆၢကတီၢ်ခဲအံၤ လၢယွၤတၢ်ကတဲာ်ကတီၤအဃိ, အိၣ်ဒီးယွၤပှၤကွၢ်သိ, အိၣ်ဒီးတၢ်အိၣ်ဖှိၣ်အခိၣ်နၢ်, အိၣ်ဒီးကမံးတံာ်, အိၣ်စ့ၢ်ကီးဒီး ကရၢသ့ၣ်တဖၣ် လၢတၢ်ဖံးသကိးမၤသကိးအပူၤ, တကးဒံးဘၣ်ခဲအံၤန့ၣ် ပသ့ၣ်ညါဘၣ်လၢတၢ်အိၣ်ဖှိၣ်အပူၤအံၤစ့ၢ်ကီး အိၣ်ဒီးတၢ်အံးထွဲကွၢ်ထွဲတၢ်ခုကယာ်စ့ၢ်ကီး ပှၤလၢဘၣ်ဃ့ၢ်မှံဟးဖျိး လၢသုးတၢ်ကီတၢ်ခဲသ့ၣ်တဖၣ် ဟဲအိၣ်ဝဲဒၣ်အါအါဂီၢ်ဂီၢ် လၢတနံၣ်အဘျဲၣ်ခံနံၣ်အတီၢ်ပူၤဒၣ်လဲာ်န့ၣ်ဒီး ကစၢ်ယွၤကွၢ်တ့ၢ်လံအီၤ ပတၢ်အိၣ်ဖှိၣ်အံၤဒီး အံးထွဲကွၢ်ထွဲသကိးဝဲ လၢပှၤအါဒံအါဂၤ, ဖိလံၤအါဒံအါဂၤ, လၢထံလီၢ်ကီၢ်ပူၤမ့ၢ်လၢထံဆၢကီၢ်ဆၢ ဆူထံကီၢ်ချၢမ့ၢ်ဂ့ၤ, တိစၢၤမၤစၢၤလံ, ဒီးအဝဲသ့ၣ်လဲၤခီဖျိအိၣ်ဘၣ်ဆိးဘၣ်လၢခဲအံၤ, ခီဖျိလၢပတၢ်အိၣ်ဖှိၣ်တၢ်ကတဲာ်ကတီၤအဃိဒီး ပစံးဘျုးနၤဒိၣ်မး, ကစၢ်ယွၤဧၢ, နကဆိၣ်ဂ့ၤဒ် နက့ၣ်နဂီၤလၢအမ့ၢ်မိၢ်တၢ်အိၣ်ဖှိၣ်အံၤဆူညါ, ကဂုၤထီၣ်ပသီထီၣ်ဒိၣ်ထီၣ်ထီထီၣ်, အဂံၢ်ဘါကစူၢ်ထီၣ်လၢနီၢ်ခိနီၢ်ခီလၢသူၣ်လၢသး, ဆိၣ်ဂ့ၤဘၣ်က့ၤတၢ်အိၣ်ဖှိၣ်အခိၣ်နၢ်ကိးဒံနီၢ်ဂၤဒဲး, ဒီးတၢ်ကရၢကရိ ကမံးတံာ်တဖုဘၣ်တဖုလၢတၢ်ဖံးသကိးမၤသကိးအပူၤစ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီး ခရံာ်ဖိဟံၣ်ဒူၣ်ဃီထၢကိးဒူၣ်ဒဲး, ကစၢ်ယွၤဧၢ, နကကွၢ်လီၤဒီးဆိၣ်ဂ့ၤဘၣ်က့ၤ ခရံာ်ဖိဒူၣ်ဃီထၢကိးဒူၣ်ဒဲး, လၢဒူၣ်ဃီထၢတနီၤနီၤန့ၣ် ဘၣ်သ့ၣ်ပၢ်တအိၣ်ဘၣ်, တနီၤနီၤန့ၣ်ကအိၣ်မ့ၢ်မိၢ်တအိၣ်ဘၣ်, တနီၤနီၤဒၣ်လဲာ်န့ၣ်မိၢ်ပၢ်တအိၣ်ဘၣ်, တနီၤနီၤန့ၣ်ဖိတအိၣ်ဘၣ်, ကမ့ၢ်ဒၣ်ဒူၣ်ဖိထၢဝဲဒ်န့ၣ်အသိးလီၤ. ဒီးဒူၣ်ဖိတနီၤနီၤန့ၣ် အိၣ်ဒီးမိၢ် အိၣ်ဒီးပၢ် အိၣ်ဒီးဖံဖု လၢပှဲၤခဲလၢာ်ခဲဆ့, မ့ၢ်တၢ်ဘျုးတၢ်ဆိၣ်ဂ့ၤလီၤ. ဒ်နီၢ်ခိအိၣ်ဒီးတၢ်လၢတၢ်ပှဲၤအသိးဒီး လၢသူၣ်လၢသးကမ့ၢ်ဘၣ်ခရံာ်ဖိဒူၣ်ဖိထၢဖိသ့ၣ်တဖၣ်လၢ အထူဝဲတီၤဝဲလၢနီၢ်ခိဒီးလၢသူၣ်လၢသးကျဲအါမံၤအါကပၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, ဟံၣ်ဖိဃီဖိတနီၤနီၤ ကဘၣ်အိၣ်လၢတၢ်ကီတၢ်ခဲအပူၤ, ခီဖျိလၢနီၢ်သးတၢ်ဆူးတၢ်ဆါသ့ၣ်တဖၣ် လုၢ်ဘၢအဃိ, ဘၣ်သ့ၣ်တနီၤကမ့ၢ်လၢပၢ်အဃိ, တနီၤကမ့ၢ်လၢမိၢ်အဃိ, တနီၤကမ့ၢ်လၢဖိအဃိလီၤ. ပၢ်ဧၢ, တၢ်ဒ်န့ၣ်သ့ၣ်မၤလီၤမုၢ်လီၤမၢ်ကွံာ်အီၤ, ယါဘျါန့ၢ်ကွံာ်တၢ်ဆူးတၢ်ဆါလၢသူၣ်လၢသးသ့ၣ်တဖၣ်အံၤ, လၢကဒိးန့ၢ်က့ၤတၢ်ဘျုးက့ၤဘျါက့ၤဒီး ဟဲက့ၤဒီးတီၤလီၤကဒံကျိာ်ပီၢ်ယၢ်က့ၤသးဆၢကစၢ်ယွၤအဂီၢ်ထံမဲာ်ညါ, ဒီးကဒိးန့ၢ်က့ၤတၢ်ဆိၣ်ဂ့ၤဆိၣ်ဝါအါအါလၢကစၢ်အအိၣ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပှၤတနီၤနီၤ ကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢနီၢ်ခိ, နီၢ်ခိတၢ်ဆူးတၢ်ဆါလၢမုၢ်ဆါအံၤစ့ၢ်ကီး အါဝဲဒၣ်ဒိၣ်မးလီၤ. ပှၤတနီၤနီၤကဘၣ်လဲၤခီဖျိဝဲဒၣ်တၢ်ကွဲးတၢ်ကါလၢတၢ်အိၣ်မူအပူၤ, တနီၤန့ၣ်ဘၣ်ကွၢ်ဆၢၣ်မဲာ်တၢ်ဆိးက့မံနီၢ်တၢ်ဂုၤပှၤဒိၣ်က့ၤလၢလီၢ်မံအပူၤ, တနီၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢမ့ၢ်ကလံၤဒီကလံၤကျီအီၤဒီး ကဘၣ်အိၣ်လၢလီၢ်မံဖီခိၣ်, တနီၤနီၤန့ၣ် လၢကံဘီအဃိဧါ, တနီၤလၢစုဆၢခီၣ်ဆၢအဃိဒီး ဟးထီၣ်လီၤတသ့တနညီဘၣ်, တနီၤလၢကၠီကးတၢ်ဆူးတၢ်ဆါအဃိမ့ၢ်ဂ့ၤ, တနီၤနီၤလၢတၢ်ဆါလၢအကီဝဲခဲဝဲလၢ မုၢ်မဆါန့ၣ်လၢပှၤဘၣ်ယါဘျါအီၤသ့ၣ်တဖၣ်အဃိမ့ၢ်ဂ့ၤ, တနီၤလၢသးတၢ်ဆါအဃိ, တနီၤလၢခိၣ်နူာ်အတၢ်ဆါအဃိ, တနီၤမ့ၢ်တၢ်လိာ်ကိၣ်ညၣ်ဂိၢ်, ဒီးတနီၤနီၤန့ၣ် ဘၣ်သ့ၣ်သ့ၣ် ပှၤတဲလၢကိၣ်ဘ့တၢ်ဆူးတၢ်ဆါ အိၣ်စ့ၢ်ကီးဝဲဒၣ်အဃိ ပၢ်ယွၤဧၢ, တၢ်ဆူးတၢ်ဆါအိၣ်အကလုာ်ကလုာ်လီၤ. သနာ်က့ဒီး ကစၢ်ခရံာ် ဟဲဆူဟီၣ်ခိၣ်ချၢန့ၣ် ကယဲၢ်မ့ၢ်ပှၤဘၣ်ဆူးဘၣ်ဆါခဲလၢာ်န့ၣ် ဟဲဃီၤဆူကစၢ်ခရံာ်အအိၣ်န့ၣ်ဒီး ကစၢ်ခရံာ်မၤဘျါက့ၤ ပၢ်ဧၢ, တၢ်ဘျုးဒိၣ်မး. ဘၣ်ဆၣ်ဒီးကစၢ်ဧၢ, ဖဲနက့ၤဒီးဆူမူခိၣ်နီၣ်ပာ်တ့ၢ် တၢ်မၢပၢလၢမ့ၢ်စီၤပ့းတရူးသ့ၣ်တဖၣ်မ့ၢ်ဂ့ၤ, ဒီးစီၤပီလူးသ့ၣ်တဖၣ်ဒၣ်လဲာ်န့ၣ် န့ၢ်လီၤအီၤလၢတၢ်စိတၢ်ကမီၤဒၣ်လဲာ်န့ၣ်လီၤ. တုၤဒၣ်လဲာ်အဝဲသ့ၣ်အိၣ်ဒီးတၢ်စူၢ်တၢ်နာ်လၢပှဲၤ, ပှၤဘၣ်ဆူးဘၣ်ဆါဒၣ်လဲာ်န့ၣ် မ့ၢ်အဝဲသ့ၣ်မ့ၢ်လဲၤဘၣ်ကဒုမ့ၢ်လီၤဘၣ်ဘျါက့ၤသ့ လၢတၢ်နာ်ဒ်န့ၣ်အဃိန့ၣ် ကအိၣ်စ့ၢ်ကီးလၢခရံာ်ဖိဒူၣ်ဖိဒီးကိးဒူၣ်ဒဲးအပူၤတကးဒံးဘၣ်, လၢပှၤဘၣ်ဆူးဘၣ်ဆါသ့ၣ်တဖၣ်အပူၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်မဆါတနံၤပၢ်ယွၤဧၢ, ခီဖျိတၢ်ဆူးတၢ်ဆါအဃိ ခရံာ်ဖိဒူၣ်ဃီထၢတနီၤနီၤ တၢ်စူၢ်တၢ်နာ်ကဒံကဒါဝဲ, ဒီးလဲၤကမၤဝဲဒၣ်တၢ်ဖှီၣ်တၢ်သိၣ်တၢ်ဘျၢကအိၣ်စ့ၢ်ကီးဝဲဒၣ်လီၤ. ပျၢ်တၢ်ဂံၢ်စၢ်ဘါစၢ်, တၢ်ဒိၣ်ကတၢၢ်န့ၣ် ပှၤလၢအမၤဘျါက့ၤပှၤသ့မ့ၢ်ဒၣ်ထဲ ကစၢ်ယွၤတၢ်အဃိဒီး မၤဘျါက့ၤဘၣ်ပှၤဘၣ်ဆူးဘၣ်ဆါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပသ့ၣ်နီၣ်ထီၣ်ဘၣ်ဖိပလံၤသ့ၣ်တဖၣ် လၢတၢ်အိၣ်မူအဂဲၢ်တၢ်ဖံးအီၣ်မၤတၢ်လိၣ်အီၣ်သးသမူအဃိ, တနီၤနီၤလၢထံဂုၤကီၢ်ဂၤ, တနီၤဆူထံဆၢကီၢ်ဆၢ, တနီၤလၢခူဝ့ၢ်အဂၤ, တနီၤလၢသ့ၣ်ခိၣ်ပှၢ်လၢ်ကျါတၢ်ဖံးတၢ်မၤ, တနီၤလၢဆီၣ်ကရၢၢ်တၢ်ဖံးတၢ်မၤ, တနီၤလၢစံာ်ခိၣ်ပျီပူၤ, တနီၤလၢတၢ်ကူလဲၤမၤကၤအဃိမ့ၢ်ဂ့ၤ, တနီၤလၢတၢ် ဆၢအီၣ်က့ၣ်ရံၣ်မ့ၢ်ဂ့ၤ, တနီၤလၢသိလ့ၣ်စဲးဖီကဟၣ်, တနီၤလၢတၢ်ဒီကဘီလၢပီၣ်လဲၣ်ပီၣ်တြီၤအပူၤမ့ၢ်ဂ့ၤ, တနီၤန့ၣ် ပှၤမၤမုၢ်ဆ့ၣ်အီၣ်မုၢ်ဂၤအဂီၢ်, ဒီးမၤလၢဟါယၢၢ်ထီၣ်လၢဂီၤ, မၤလၢဂီၤယၢၢ်ထီၣ်လၢအအိၣ်စ့ၢ်ကီးဝဲ, ဘၣ်ဝံစီၤတီစီလၢအခိၣ် တဂၤဘၣ်တဂၤ ယွၤကစၢ်ဧၢ, ဆိၣ်ဂ့ၤဘၣ်က့ၤနဖိနလံၤသ့ၣ်တဖၣ် မ့ၢ်တၢ်ဖံးအီၣ်မၤအီၣ်အကျိၤ, မ့ၢ်ကီခဲဒ်လဲၣ်ဒ်လဲၣ်သနာ်က့, လၢတၢ်သ့ၣ်တံၢ်သ့ၣ်န့ၢ်သါလၢယွၤအဃိန့ၣ်ဒီး ကစၢ်ယွၤအဘျုးတၢ်ဆိၣ်ဂ့ၤကဘၣ်လၢက့ၤပကိးနီၢ်ဂၤဒဲး လၢတၢ်မူတၢ်လဲၤခီဖျိစ့ၢ်ကီးန့ၣ်တက့ၢ်. မုၢ်မဆါတနံၤအံၤ ပှၤကဲဒိၣ်လၢကအုကစွါလီၤ. ပှၤဖှီၣ်ဖိယာ်ဖိလၢကအုကစွါလီၤ. ဘၣ်ဆၣ်သနာ်က့ ပှၤလၢအပာ်ဒိၣ်ကစၢ်ယွၤန့ၣ် တကအုကစွါဝဲဘၣ်အဂ့ၢ်ဒ်အံၤ, ကစၢ်ယွၤမ့ၢ်တၢ်ကီတၢ်ခဲအပၢ်, ကစၢ်ယွၤပှၤလၢအဝံစိာ်ပတၢ်ဝံတၢ်ယိး, ကစၢ်မ့ၢ်ယွၤလၢအကိးပှၤလၢပကဟဲဆူအအိၣ်လီၤ. ပလီၢ်ကသူတမ့ၢ်ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢပလီၢ်ဒီးကုကစွါတဂ့ၤ, ပကမ့ၢ်ဒူၣ်ဖိထၢလၢရ့ဒီးယွၤ ပာ်ဒိၣ်ယွၤတက့ၢ်. ဆိၣ်ဂ့ၤဘၣ်ပၢ်သ့ၣ်တဖၣ် လၢဟံၣ်ပူၤဃီပူၤမ့ၢ်ပှၤလၢအကါဒိၣ် လၢကဘၣ်လုၢ်အီၣ်ဖိလုၢ်အီၣ်မါအဃိ, ဟ့ၣ်အီၤတၢ်ဂံၢ်တၢ်ဘါတၢ်အီၣ်ဆူၣ်အီၣ်ချ့, ဟ့ၣ်အီၤတၢ်ကူၣ်သ့ဖးဘၣ်, ဟ့ၣ်အီၤတၢ်အဲၣ်ယွၤပျံၤယွၤ, တၢ်ဟဲစုနဲၣ်ကျဲဖိလၢကစၢ်ယွၤအဂီၢ်ထံမဲာ်ညါစ့ၢ်ကီးတက့ၢ်. ဆိၣ်ဂ့ၤဘၣ်မိၢ်သ့ၣ်တဖၣ်, ဒ်မ့ၢ်မိၢ်သ့ၣ်တဖၣ်လၢကဘၣ်ဒုးဒိၣ်ထီၣ်ဖိသ့ၣ်တဖၣ်, မ့ၢ်ပှၤလၢအကါဒိၣ်ကတၢၢ်လၢဟံၣ်ပူၤဃီပူၤ, လၢကဘၣ်ဘၣ်ထွဲဒီးဖိအါ, ဘၣ်ဟဲစုနဲၣ်ကျဲဝဲ, ဘၣ်တ့ၢ်ဒုးအီၣ်ဖီဒုးအီၣ်ဝဲ, ဘၣ်သိၣ်အီၣ်သီအီၣ်ဝဲ, ဘၣ်ဟဲစုနဲၣ်ကျဲဝဲ, ကစၢ်ယွၤဧၢ, ဟ့ၣ်ဂံၢ်ဘါမိၢ်သ့ၣ်တဖၣ်, ဟ့ၣ်အီၤတၢ်ကူၣ်သ့ဟ့ၣ်တၢ်စိတၢ်ကမီၤလၢအဝဲသ့ၣ်ကိးနံၤနီၢ်ဂၤဒဲးအပူၤစ့ၢ်ကီးတက့ၢ်. ဖိတနီၤကမ့ၢ်ဝဲသးစၢ်လီၤ. သးစၢ်တနီၤနီၤခီဖျိလၢ အနီၢ်ဒိၣ်ဒိၣ်တုာ်ခိၣ်ပှဲၤလံအဃိ, တနီၤနီၤတဒိကနၣ်မိၢ်ပၢ်ကလုာ်ကအိၣ်သ့ၣ်သ့ၣ်လီၤ. ကစၢ်ဧၢ, မၤစၢၤဘၣ်အီၤ, ဒ်သိးကမ့ၢ်ဖိသူၣ်ဘီၣ်သးစၢ်သ့ၣ်တဖၣ်လၢ ဒိကနၣ်မိၢ်ပၢ်အကလုာ် ကဲထီၣ်တၢ်ဂံၢ်တၢ်ဘါလၢမိၢ်ပၢ်အဂီၢ်, ဒီးကမၤနၢၤကွံာ်ဝဲဒၣ် ဟီၣ်ခိၣ်တၢ်မၤကွၢ်သ့ၣ်တဖၣ်ခဲလၢာ်ခဲဆ့ဒီး ကမ့ၢ်ဒၣ်ဝဲပှၤဘၣ်ဆိၣ်ဂ့ၤလၢကစၢ်ယွၤတက့ၢ်. ယွၤကစၢ်ဧၢ, ဆိၣ်ဂ့ၤက့ၤဖိဒံဖိသၣ်သ့ၣ်တဖၣ်, ဖိဆံးသ့ၣ်တဖၣ်အတၢ်မူအတၢ်ဒိၣ်ထီၣ်, ကမၤန့ၢ်ဘၣ်ဒ်တၢ်ခွဲးတၢ်ယာ်တၢ်ကူၣ်ဘၣ်ကူၣ်သ့, ကမၤလိမၤဒိးဘၣ်တၢ်လၢနီၢ်ခိ, ကမၤလိဘၣ်တၢ်လၢသူၣ်လၢသး, ဒီးတၢ်မူကဒိၣ်ထီၣ်လၢနီၢ်ခိလၢသူၣ်ဆံးမံဆံးတြၢလၢစ့ၢ်ကီးန့ၣ်တက့ၢ်. တနီၤနီၤစ့ၢ်အိၣ်လၢမိၢ်ဒၢလီၢ်အပူၤ, ပၢ်ယွၤဧၢ, အံးလီၤကွၢ်လီၤမၤစၢၤဘၣ်က့ၤ မိၢ်လၢအဝံအဖိကိးဂၤဒဲး လၢမုၢ်မဆါတနံၤအံၤ, ပဃ့ကညးလၢကစၢ်ယွၤကဆိၣ်ဂ့ၤဘၣ်က့ၤ မိၢ်ကိးနီၢ်ဂၤဒဲး လၢအဝံအဖိအိၣ်လၢဒၢလီၢ်ပူၤကိးဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဖိသၣ်ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, တဂၤဆၢကတီၢ်ဘၣ်လၢကဟဲထံၣ်ဟီၣ်ခိၣ်တစုဒၣ်လဲာ်န့ၣ် တၢ်ကီတၢ်ခဲသုတအိၣ်လၢအဂီၢ်နီတဘျီတဂ့ၤန့ၣ် မၤစၢၤဘၣ်အီၤမ့ၢ် ပတၢ်ဃ့သကွံာ်ဘၣ်ညါဒီး ကွၢ်ဆူကစၢ်ယွၤအအိၣ်န့ၣ်လီၤ. ဒ်န့ၣ်အသိးပၢ်ယွၤဧၢ, အိၣ်စ့ၢ်ကီးတနီၤနီၤ လၢသူၣ်က့သးပှၢ်မှံတုၤပှၤတီၤလဲၤတကဲက့ၤတကဲဘၣ်, လိၣ်ဘၣ်တၢ်ကဟုကယာ်လၢဖိ, လိၣ်ဘၣ်တၢ်ကဟုကယာ်လၢမိၢ်, လိၣ်တၢ်ကဟုကယာ်လၢ ဘၣ်တၢ်အံးထွဲကွၢ်ထွဲအဃိဒီး အဝဲသ့ၣ်လၢတၢ်အံးထွဲကွၢ်ထွဲသူၣ်က့သးပှၢ်မိၢ်သးပှၢ်ပၢ်သးပှၢ်န့ၣ်ဒီး ကအိၣ်ဒီးတၢ်အဲၣ်တၢ်ကွံ, တၢ်ဆီၣ်လီၤသး, တၢ်သူၣ်လၢတၢ်သူၣ်စူၤသးစူၤလၢအပူၤ, ဒီးမိၢ်ပၢ်လၢဒိးန့ၢ်ဘၣ်ဖိတၢ်ကဟုကယာ်ကိးဂၤဒဲး ကမၤန့ၢ်ဘၣ်တၢ်သူၣ်မံသးမုာ်န့ၣ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ကစၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး တနံၤညါအံၤ, တလါညါအံၤ, ပှၤလၢအချုးန့ၢ်ဘၣ်ဒ်အတၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒ်တနံၤဘၣ်တနံၤကစၢ်စိၤဆှၢခီဖျိအီၤ, ဒီးလဲၤခီဖျိဘၣ်ဝဲနံၤအိၣ်လါအိၣ်သ့ၣ်တဖၣ်, ဒီးတုၤလၢတနံၤညါအံၤ, ဒီးတလါအံၤ, ချုးန့ၢ်ဘၣ်ဒ်အတၢ်အိၣ်ဖျဲၣ်ဆၢက့ၤအဃိဒီး ကဘၣ်ဘျုးကဘၣ်ဖှိၣ်ကဘၣ်ဆိၣ်ဂ့ၤဆိၣ်ဝါ, ဒီးမၤနၢၤအီၤကဲနၢၤဒုၣ်နၢၤဒါ, ဒီးလဲၤခီဖျိဆူညါပှဲၤဒီးယွၤဘျုးတၢ်ဆိၣ်ဂ့ၤန့ၣ် မ့ၢ်တၢ်စိာ်ထီၣ်ဒီးအးလီၤက့ၤ ပဝဲတကိးဂၤဒဲးကစၢ်ယွၤအစုပူၤန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, တဘျီဃီန့ၣ်ဒီးပသ့ၣ်ညါဘၣ်စ့ၢ်ကီး လၢတၢ်ဘူၣ်သကိးဘါသကိးယွၤအပူၤစ့ၢ်ကီး ပအိၣ်ဒီးဒူၣ်ဖိထၢဖိတနီၤနီၤ လၢကကွၢ်ဆၢၣ်မဲာ်ဒီးတၢ်ဂံၢ်စၢ်ဘါစၢ်ကအိၣ်ဝဲလီၤ. လၢနီၢ်ခိတၢ်ဂံၢ်စၢ်ဘါစၢ်လၢသူၣ်လၢသး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ ကိးဒံနီၢ်ဂၤဒဲးတက့ၢ်. ပကမ့ၢ်ဒၣ်ဝဲ ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်, ဒူၣ်ဖိထၢဖိသ့ၣ်တဖၣ်, အိၣ်ဒီးတၢ်ပာ်ဒိၣ်ထူပာ်ဒိၣ်ယွၤ, အဲၣ်ဘူၣ်ယွၤဘါယွၤလၢဂီၤဟါ, လၢမုၢ်ဆါလီၤမ့ၢ်အိၣ်ဒီးပကရ့ဒီးကစၢ်ယွၤ, အဂ့ၢ်ဒ်အံၤ မုၢ်မဆါတနံၤတၢ်ကီတၢ်ခဲလၢ ပကဘၣ်ယါဘျါအီၤဒိၣ်တမ့ၢ်ဒၣ်လၢ တၢ်က့ၤဆူကစၢ်ယွၤအဂီၢ်ထံမဲာ်ညါအဃိဒီး ဆိၣ်ဂ့ၤဘၣ်က့ၤ နဖိန့ၣ်လၢ နၣ်ရံၣ်ဆၢကတီၢ်အံၤဒီး အဲၣ်ဘူၣ်တအိၣ်ဘၣ်တီၢ်နၤကိးဒံနီၢ်ဂၤဒဲး, သုတမ့ၢ်လၢဟဲပာ်ဖျါထီၣ်အနီၣ်ဂံၢ် ဟဲဒီးဟဲဝံတၢ်မံၤတဂ့ၤ, ကမ့ၢ်ဒၣ်ဝဲပှၤသ့ၣ်တဖၣ်လၢဟဲဒီးဆှၢဒီးအသးဆူကစၢ်ယွၤအဂီၢ်ထံမဲာ်ညါ, လၢကစၢ်ကဟဲနုာ်လၢအပူၤ, ယွၤသးစီဆှံကဟဲနုာ်လီၤမၤပှဲၤက့ၤတၢ်မူတၢ်လိၤတဂၤဘၣ်တဂၤန့ၣ် မ့ၢ်ပတၢ်ဃ့သကွံာ်ဘါညါကစၢ်ယွၤန့ၣ်လီၤ. ပၢ်ယွၤဧၢ, ဒီးနွံလါကဟဲဒီးတနွံညါ အိၣ်ဒီးခရံာ်ဖိဟံၣ်ဖိဃီဖိအတၢ်ဘူၣ်သကိးဘါသကိး, ဒီးတၢ်ဂံၢ်ထူၣ်ဖးအဂ့ၤ, ဒီးတၢ်ဂ့ၢ်မိၢ်ပှၢ်လၢပနၢ်ဟူဘၣ်တ့ၢ်လံလီၤ. ဟံၣ်လၢဘၣ်တၢ်ထံၣ်ကမှံအီၤန့ၣ် တမ့ၢ်ဒ်ဟံၣ်လၢ ပအိၣ်မူလၢဆၢကတီၢ်ခဲအံၤဘၣ်န့ၣ်မ့ၢ်လီၤ. အဂ့ၢ်ဒ်အံၤ မ့ၢ်တၢ်ထံၣ်ကမှံဝဲဒၣ် မူခိၣ်ဘီမုၢ်အဟံၣ်အဃီသ့ၣ်တဖၣ် ပဆၢမုၢ်လၢ်လၢကမ့ၢ်ဒၣ်ဝဲပဟံၣ် ကိးဒံနီၢ်န့ၣ် မၤစၢၤက့ၤပှၤ, ဒီးတနွံညါ တၢ်ရဲၣ်တၢ်ကျဲၤတခါဘၣ်တခါလၢ ဘၣ်တၢ်ရဲၣ်လီၤပာ်တ့ၢ်လံအီၤမ့ၢ်ဂ့ၤ, တမံၤဘၣ်တမံၤဒီးကစၢ်ယွၤအကလုၢ်ကထါ စးဖိခွါ ဖိမုၣ်လၢဘၣ်အံးခီအံးနီၢ်လီၤတၢ်သ့ၣ်တဖၣ်စ့ၢ်ကီးန့ၣ်ဒီး ယွၤသးစီဆှံကလၢပှဲၤလၢအပူၤ, တၢ်အံးခီနီၢ်ခဲလၢာ်ကဲတုၤအိၣ်ဒီးပှၤမူခဲလၢာ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤအိၣ်လၢမူခိၣ်ဧၢ, ပမ့ၢ်ဖိလၢအဂံၢ်စၢ်ဘါစၢ်လီၤ. နၣ်ရံၣ်ဆၢကတီၢ်ပှဲၤလၢဟဲဒီးပာ်ဖှိၣ်သကိးပသး အိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤ, ပဃ့သကွံာ်ဘါညါဆူကစၢ်ယွၤအအိၣ်အံၤန့ၣ်ဒီး ဒ်ပမ့ၢ်ဟီၣ်ခိၣ်ဖိဂံၢ်စၢ်ဘါစၢ်အသိးဒီး ပဃ့တီၢ်ကိးထီၣ်တၢ်လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, လၢဟံၣ်ဒူၣ်ဃီလၢတဒူၣ်ဘၣ်တဒူၣ်အဂီၢ်မ့ၢ်ဂ့ၤ, ပှၤတဂၤဘၣ်တဂၤအဂီၢ်မ့ၢ်ဂ့ၤ, တလၢတပှဲၤဘၣ်, ကစၢ်ယွၤထံၣ်တုၤကွၢ်ဖျါမၤလၢပှဲၤက့ၤဒ်ကစၢ်ယွၤအတၢ်ဘၣ်အသးအသိးတက့ၢ်. ပျၢ်ကွံာ်ပဂံၢ်စၢ်ဒိကနၣ်ထံတဖၣ် ခဲလၢာ်ပစံးဘျုးက့ၤနၤ, ပဃ့နၤခီဖျိကစၢ်ယ့ၣ်ၡူးခရံာ်မံၤကိၢ်အဃိလီၤ. တၢ်ဘျုးကစၢ်ယွၤအပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကဲ ပကအိၣ်ဒီးတၢ်ထၢဖှိၣ်တၢ်မၤဘူၣ်, ဒီးလၢတၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ်, ဒီးခဲအံၤသရၣ်ဘၣ်ဘျုးထူကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်. ပလုၢ်ထီၣ်ပတၢ်မၤဘူၣ်. တၢ်အဲၣ်ကစၢ်, တၢ်ဟ့ၣ်ကစၢ်ပပၢ်သးဘိယွၤဧၢ, ပစံးဘျုးစံးထီၣ်ပတြၢၤက့ၤ ကစၢ်သးဘိယွၤအဘျုးအဖှိၣ်ဒိၣ်မး, လၢပမုၢ်နံၤမုၢ်သီလၢကစၢ်ယွၤဟ့ၣ်ပှၤဒီးပလဲၤခီဖျိ ပသ့ၣ်ညါဘၣ်လၢ ကစၢ်ယွၤကတဲာ်ကတီၤန့ၢ်ပှၤတၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အါမး လၢပတၢ်အိၣ်မူပူၤ လၢပဂီၢ်လၢလၢပှဲၤပှဲၤန့ၣ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, လၢမုၢ်ဆါထီၣ်ကတီၢ်နၣ်ရံၣ်ခဲအံၤ, လၢပတၢ်ဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ, ပတဟဲထဲဆူယၤခီဘၣ်. မ့မ့ၢ်တခီန့ၣ် ကစၢ်ယွၤတၢ်ဘျုးတၢ်ဆိၣ်ဂ့ၤ, ကစၢ်ယွၤဟ့ၣ်ပှၤတၢ်အါမးအကျါ, ကျိၣ်ဖိစ့ဖိသ့ၣ်တဖၣ်စ့ၢ်ကီး ကစၢ်ယွၤဟ့ၣ်ပှၤ, ဒ်သိးပကစူးကါအီၤလၢ ပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. ကစၢ်ယွၤဟ့ၣ်ပှၤကျိၣ်ဖိစ့ဖိတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်အါမးအကျါ, ကတီၢ်နၣ်ရံၣ်ခဲအံၤ, ဒီးပတၢ်ဟဲဟ့ၣ်ဆၢက့ၤကစၢ်ယွၤ, ပတိၢ်မၤဘူၣ်ဖိအံၤ မ့ၢ်ဒၣ်တၢ်ဆံးအစှၤလီၤ. ကစၢ်ယွၤကတူၢ်လိာ်စ့ၢ်ကီးပတိၢ်မၤဘူၣ် ဒီးပဝဲဒၣ်သ့ၣ်တဖၣ်လၢပဟ့ၣ်တၢ်ကိးဂၤဒဲး ပသုတသးမံထွဲလၢပတၢ်ဟ့ၣ်ဆံးဖိအံၤတဂ့ၤ. မ့မ့ၢ်တခီန့ၣ် ပတၢ်အိၣ်မူဆူညါ ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမူဒီးမၤလၤကပီၤအါထီၣ်ဘၣ်ဒံးကစၢ်ယွၤ, ဒီးဟ့ၣ်တၢ်ကန့ၢ်ကဒိးန့ၢ်အါန့ၢ်ဒံးအလီၢ်, ဒီးပနီၢ်ကိးနီၢ်သး ဒီးပကမၤလၤကပီၤဘၣ်ကစၢ်ယွၤ ဆူညါအါအါဂီၢ်ဂီၢ်ကသ့အီၤန့ၣ် သးကညီၤမၤစၢၤဘၣ်ပှၤန့ၣ်တက့ၢ်. ပဃ့နၤဒီးဘျုးပတိၢ်မၤဘူၣ် ခီဖျိကိၣ်သးဘိကစၢ်ယ့ၣ်ၡူးခရံာ်မံၤလီၤ. အိၣ်လၢမူခိၣ်တၢ်အဲၣ်ပၢ်သးဘိယွၤပကစၢ်ဧၢ အၤမ့ၣ်. ခဲပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်မုၣ်တဝါခိၣ်ဖီအစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤလီၤ. တၢ်ဘျုးဒိၣ်မးလီၤ. ယသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ဒိၣ်ဒိၣ်အါန့ၣ်သးခုစံးဘျုးဘၣ်ပသရၣ်ဒိၣ်အဲၣ်လီၤလးလီၤ. မဟါတနွံ ယတဟဲဘါယွၤလၢသရိာ်ပူၤသနာ်က့ဒီး လၢဟံၣ်အီၤန့ၣ် ယဘါယွၤဒီးအဝဲဘိးဘၣ်သ့ၣ်ညါလီၤဝဲတဘျီဃီ, အတဲဝဲဒၣ်လၢ အန့ၣ်မ့ၢ် ဒူၣ်ဖးဒိၣ်တဒူၣ် အိၣ်ယခိၣ်ကဖီတၢ်ကဖီ, ဒီးဖဲန့ၣ်န့ၣ် ယစံးဘျုးကီးဒီးသရၣ် လၢအဝဲပာ်လုၢ်ပာ်ပှ့ၤပဝဲသ့ၣ်ဒူၣ်ဖိထၢဖိဟံၣ်ဖိဃီဖိလီၤ. ဘၣ်မနုၤလဲၣ်န့ၣ်ဒီး ယစံးဘျုးကဒီးကစၢ်ယွၤလၢဟ့ၣ်ယၤမိၢ်ပၢ် လၢသ့ၣ်ညါထူယွၤအဃိဒီး ပကဲထီၣ်ဘၣ်ဒူၣ်တဒူၣ်ခီဖျိလၢမိၢ်ပၢ်အတၢ်ဂ့ၤတၢ်ဝါအဃိမ့ၢ်ဒီး ဒီးယစံးဘျုးကစၢ်ယွၤဒိၣ်မးလီၤ. ဒီးဖဲမ့ၢ်ကပသရၣ်ကိးဒီးလၢအဖံတၢ်ခါညါဆိဒီး ဖဲန့ၣ်ကီၢ်နဲၣ်ရွဲၣ်တဲဒ်လဲၣ်, ယတဲတၢ်ခါညါ တၢ်တခါဒ်လဲၣ်, ယကအဲၣ်ဒိးတဲဒ်စဲးအီၤနီၤ. တၢ်တခါညါန့ၣ် ပဝဲသ့ၣ်ပအိၣ်လၢဆီထံတပၤန့ၣ်ဒီး ပမ့ၢ်ဟဲအိၣ်သကိးလီၤပသး အီၣ်တခါညါ အီၣ်တခါညါ, ဒ်န့ၣ် ပဟဲအိၣ်လၢတဝီကဒီးန့ၣ် ပတဲ အီၣ်ပလၢ်သဲးသၣ်အ့ၣ်ပှၤဘၣ်န့ၣ် ဒီးယဲယမိၢ်အီၤန့ၣ် အဝဲမ့ၢ်အီၣ်တၢ်ခါညါဆူၣ် ဘျီဝံဃာ်ဒၣ်အထၢၣ်တဖျၢၣ်ဒီးအီၣ်သဲးသၣ်ဆူၣ်, သရၣ်ယိၤသးန့ၣ်ကိးလၢတၢ်ခါညါ, လၢခံန့ၣ်ကဲထီၣ်က့ၤအဖံတၢ်ခါညါလီၤ. ဘၣ်မနုၤလဲၣ်န့ၣ် ယမိၢ်န့ၣ် ပဟဲအိၣ်လၢတီအူအဝဲတဲဒ်, သးဟဲအိၣ်လၢတီအူမိၢ်ဒီး ပှၤကတိၤတၢ်သးကနၣ်မုာ်, တၢ်လၢပကူတခါမိၢ်ကတိၤတၢ်သးကနၣ်တမုာ်နီတစဲးဘၣ်, မိၢ်ကျိၤမၤကျၢ်စါန့ၣ်တဝဲဒၣ်, လၢခံအီၤန့ၣ် အမါအဒဲးအိၣ်ဝဲလွံၢ်ဂၤလၢအမ့ၢ်ပကူ, အဝဲတဲ တၢ်လၢယတသးလီတခါအိၣ်ပှဲၤယဟုလၢ်, ဒ်န့ၣ်စါ, အဃိသတးဒီးနီၤ ပစံးဘျုးက့ၤကစၢ်ယွၤဒိၣ်မးလီၤ. ဒီးတနွံညါအံၤစ့ၢ်ကီးန့ၣ် လၢပန့ၢ်ဘၣ်တၢ်ခွဲးတၢ်ယာ်အဃိဒီး ပစံးဘျုးကစၢ်ယွၤဒီးပစံးဘျုးက့ၤမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်လီၤ. ဒီး ဖဲဘၣ်ကယပုၢ်သရၣ်မုၣ်ပၢလီၢ်ဆ့ၣ်န့ၣ် အဝဲန့ၣ်ဘၣ်ဖးဖျါထီၣ်လံာ်စီဆှံမနုၤလဲၣ်, ယတဲလံာ်စီဆှံပတဖးဖျါထီၣ်ဘၣ်, ဘၣ်ခဲကန့ၣ် ဒ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်အသိးန့ၣ် အဆိကတၢၢ်န့ၣ်ဒီး ပကရူၢ်သကိးဒၣ် ထါစံးထီၣ်ပတြၢၤ 128, ဒီးကပိာ်ထွဲထီၣ်အခံလၢထါသးဝံၣ်န့ၣ်တဲဝဲနီၤ, ပမ့ၢ်ခရံာ်ဟံၣ်ဖိဃီဖိလၢယွၤတ့လီၤ, ဟံးမူဒါဂဲၤလိာ်ခရံာ်ဖိဟံၣ်ဃီဒိၣ်ထီၣ်ဝဲ. ခဲအံၤန့ၣ် ပဝဲသ့ၣ်ဒူၣ်ဖိထၢဖိတဖၣ် ပကရူၢ်သကိးထါစံးထီၣ်ပတြၢၤ 128 အိၣ်ဃုာ်ဒီးတၢ်သးဝံၣ်န့ၣ်လီၤ. ပှၤလၢပျံၤယွၤဒီးအိၣ်အဲၣ်တဖၣ်န့ၣ် ပာ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါလီၤ. နမၤကမၣ်အသးဒ်စပံးမုၢ်လၢအသးထီၣ်တမုာ် အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စၤယံးထံသ့ၣ်တဖၣ် အိၣ်ဝးတရံးစီၢ်နီၤခိၣ်အသိးန့ၣ်လီၤ. ကွၢ်ကွၢ်, ပှၤလၢပျံၤယွၤန့ၣ် ကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ် စိတၢ်နၤလီၤ. ဒီးနကထံၣ်ဘၣ်နဖိတဖၣ်အဖိလီၤ. မ်တၢ်ဃူတၢ်ဖိးအိၣ်ဒီးအံၣ်စရ့လးတက့ၢ်. ပမ့ၢ်အဲၣ်ဒိးလၢပခရံာ်ဖိဟံၣ်ဖိကဒိးထီထီၣ်အဂီၢ်န့ၣ် ပကပရူးသကိး ထါစံးထီၣ်ပတြၢၤ 128 နဲၣ်ပကျဲ ဒ်သိးပဝဲသ့ၣ်ခရံာ်ဖိဟံၣ်ဖိဃီဖိတဖၣ်ကဘၣ်အိၣ်မူဒ်လဲၣ်န့ၣ်လီၤ. ပှၤလၢအပျံၤယွၤ ပိာ်ယွၤအကျဲ ဘၣ်ဆိၣ်ဂ့ၤဝဲလီၤ. အဃိဒီး ဒ်ပမ့ၢ်ဟီၣ်ခိၣ်ဖိအသိး ပဝဲသ့ၣ်ဟံၣ်ဖိဃီဖိကိးဒူၣ်ဒီး ပအဲၣ်ဒိးဘၣ်ဆိၣ်ဂ့ၤလီၤ. လၢပကဘၣ်ဆိၣ်ဂ့ၤအဂီၢ်န့ၣ် ပကဘၣ်မ့ၢ်ဟံၣ်ဖိဃီဖိလၢအဲၣ်ထူအဲၣ်ယွၤ ပာ်ဒိၣ်ယွၤန့ၣ်လီၤ. အဃိဒီးလၢဆၢကတီၢ်နၣ်ရံၣ်ခဲအံၤ ယတၢ်ဂ့ၢ်အခိၣ်တီလၢယပာ်လီၤန့ၣ် ဟံၣ်ဃံလၤလၢကြၢးကွၢ်လိ ယွၤတၢ်ဆိၣ်ဂ့ၤယွၤထီဘိ, ဟံၣ်ဃံလၤလၢကြၢးကွၢ်လိ ယွၤတၢ်ဆိၣ်ဂ့ၤယွၤထီဘိန့ၣ် ဒိးသန့ၤထီၣ်အသးဖဲ ဟံၣ်တၢတဖျၢၣ်လၢအမ့ၢ်ဝဲဒၣ် 1 ၡမူၤအ့လး အဆၢဒိၣ် 1 ဖဲန့ၣ်လီၤ. ပကထံၣ်ဘၣ်လၢရၤမါ အန့ၣ်သဲးစိဖံးအပူၤန့ၣ် ဟံၣ်ဖိဃီဖိအိၣ်ဝဲ နီၢ်ဒီမါ 200 လီၤ တမ့ၢ်တဒူၣ်ဘၣ်. မ့မ့ၢ်တစိၤဒူၣ်ဖိထၢဖိစီၤမိၢ်ပၢ်ဖိကအိၣ်ဝဲ အခဲဟံၣ်ဖိဃီဖိတဒူၣ် လၢအမ့ၢ်စီၤအလကါနၤဒီးနီၢ်ဃၤနၤ အဝဲသ့ၣ်အဖိတအိၣ်ဘၣ်. နီၢ်ဃၤနၤအသးဘၣ်ဒိ အသးဆံး ခီဖျိလၢအဖိတအိၣ်အဃိန့ၣ် ပှၤတရ့အီၤဘၣ်, ပှၤတလူၤယၤမိၢ်ဝ့ၢ်ပူၤဘၣ်, ပှၤကတဲလၢ ပှၤတရ့အီၤတဘူၣ်ဘၣ်, ပှၤအိၣ်သကိးအီၤတဘူၣ်ဘၣ်. အဝဲအသးဆံးဖဲန့ၣ်အဆၢကတီၢ်န့ၣ် အဝၤစီၤအ့လကါနၤန့ၣ် ဟ့ၣ်ဂံၢ်ဟ့ၣ်ဘါဒ်လဲၣ်, နီၢ်ဃၤနၤဧၢ, ယမ့ၢ်ပိာ်ခွါဒီတဂၤညါ ယအဲၣ်နၤမး, နမ့ၢ်ယမါအဃိတဘၣ်ကိၢ်ဂီၤတဂ့ၤ, မတၤမးမ့ၢ်တကွၢ်နၤ, မတၤမးမ့ၢ်တအဲၣ်နၤတဂ့ၤန့ၣ် ယၤ ယအဲၣ်နၤ. ခီဖျိလၢစီၤအ့လကါနၤအတၢ်ဟ့ၣ်ဂံၢ်ဟ့ၣ်ဘါတဘျီဃီ နီၢ်ဃၤနၤန့ၣ် န့ၢ်ဂံၢ်န့ၢ်ဘါက့ၤ, တဘျီဃီန့ၣ် အဝဲလဲၤဆူယွၤအတၢ်လုၢ်ဟံၣ်တဘျီဃီန့ၣ် လၢတၢ်သူၣ်ဒီဖျၢၣ်သးဒီဖျၢၣ် တၢ်သူၣ်ကၢ်သးလီၤ အဝဲဘါထုကဖၣ်, ဘါထုကဖၣ် လံာ်စီဆှံတဲဝဲထဲအနိးဖံးလီၤ. ဖဲန့ၣ်အဆၢကတီၢ်န့ၣ် ပှၤလုၢ်တၢ်အဒိၣ်ဟဲထံၣ်တဘျီဃီန့ၣ် ဟဲ နီၢ်ဃၤနၤ, ဘၣ်မနုၤနဘၣ်အိၣ်စပံးထံ နဘၣ်အိၣ်မူနသးလဲၣ်, နကအိၣ်မူစပံးထံဆံးလဲၣ်. ဖဲန့ၣ်နီၢ်ဃၤနၤတဲ ယကစၢ်ဧၢ, တမ့ၢ်လၢယအိၣ်စပံးထံဧါ, ယဂၤလီၤ ယတၢ်သူၣ်ကၢ်သးလီၤ ယတၢ်မိၣ်န့ၢ်သးလီၤခဲလၢာ်လၢ ကစၢ်ယွၤအခီၣ်ထံးမဲာ်ညါ. ဖဲန့ၣ်န့ၣ် ပှၤလုၢ်တၢ်အဒိၣ်ထံၣ်လီၤ အိ ခီဖျိလၢနတၢ်ဆီၣ်လီၤနသး ဒီးလၢနတၢ်ထုကဖၣ်လၢမဲာ်ထံမဲာ်နိန့ၣ် ကစၢ်ယွၤကစံးဆၢနတၢ်ထုကဖၣ်လီၤ. ဒီးပသ့ၣ်ညါလီၤ ကိးဂၤဒဲး အဝဲမၤန့ၢ်အဖိခွါဖိတဂၤလၢအမ့ၢ်စီၤၡမူၤအ့လးလီၤ. ဒီးဖဲဖိသၣ်ဖှီၣ်အနံၤန့ၣ် မိၢ်နီၢ်ဃၤနၤန့ၣ် ဟံးထီၣ်အဖိ ဒီးလဲၤဆှၢဆူယွၤအတၢ်လုၢ်ဟံၣ် လၢပှၤလုၢ်တၢ်အဒိၣ် စီၤအ့လံအအိၣ်လီၤ. ပကွၢ်က့ၤဖဲအံၤနီၤ ဖိသၣ်ဆံးလုၢ်ပှၢ်ထီၣ်ဖှီၣ်အနံၤလီၤ. မ့မ့ၢ်ဖိသၣ်ဂုာ်တဂၤတဖၣ်န့ၣ် နကလဲၤဆှၢဆူတၢ်လီၢ်အယံၤ ကဘၣ်အိၣ်ယံၤဒီးအမိၢ်ပၢ်န့ၣ်အိၣ်တကဲဘၣ်. ပၢ်တဂၤအံၤစ့ၢ်ကီးတတဲတၢ်မနုၤမးဘၣ်. အမါမၤဒၣ်ဝဲ, အမါအဝဲဟ့ၣ်ဝဲတၢ်သဘျ့ ပှဲၤဒီးတၢ်သူၣ်ခုသးခုလၢ ဆှၢဘၣ်ဖိလၢယွၤအတၢ်လုၢ်ဟံၣ်လီၤ. ဒီးပထံၣ်လၢ ဖိသၣ်တဂၤအံၤစ့ၢ်ကီးန့ၣ် မိၢ်လဲၤပာ်လၢတၢ်လုၢ်ဟံၣ် တအိၣ်ဘၣ်ဒီးမိၢ်ပၢ်သနာ်က့ အဝဲအသး တၢ်သယုၢ်သညိတအိၣ်လၢအပူၤ တသ့ၣ်နီၣ်အမိၢ်အပၢ်ဘၣ်, ဒိကနၣ်ဝဲအဖုပှၤလုၢ်တၢ်အဒိၣ်အခိၣ်, ပှၤလုၢ်တၢ်အခိၣ်အကလုၢ်ကထါ တၢ်မၢအီၤလီၤ. စီၤၡမူၤအ့လးဧၢ, ဂီၤခီန့ၣ် နတၢ်မၤအိၣ်, ဟါခီန့ၣ်နတၢ်မၤအိၣ်. အဝဲမၤဝဲအဂ့ၤကတၢၢ်အဃိဒီး အဝဲနၢ်ဟူဘၣ် ကစၢ်ယွၤကတိၤတၢ်ဒီးအီၤ ဖျိဖျိဖျါဖျါလီၤတံၢ်လီၤဆဲးလီၤ. မ့မ့ၢ်ဖိသၣ်တဂၤသနာ်က့ ခီဖျိလၢမိၢ်ပၢ်အတၢ်ဒုးထံၣ်အီၤလၢယွၤ, မိၢ်ပၢ်ဆှၢအီၤဆူယွၤတၢ်လုၢ်ဟံၣ်, အဝဲမၤန့ၢ်ဘၣ်ယွၤလၢလၢပှဲၤပှဲၤ, အဝဲဒိကနၣ်တၢ်ယူးယီၣ်ပာ်ကဲတၢ်အဃိ ပထံၣ်ဘၣ်လၢ အဝဲအနီၢ်ကစၢ်ဒၣ်ဝဲ အတၢ်ဖဲ 1 ၡမူၤအ့လး အဆၢဒိၣ် 3 အဆၢဖိ 19 တဲဝဲဒ်အံၤနီၤ, ဒီးစီၤၡမူၤအ့လးဒိၣ်ထီၣ်, ဒီးယွၤအိၣ်ဒီးအီၤ, ဒီးတဒုးလီၤတဲာ်ဘၣ်အတၢ်ကတိၤဆူဟီၣ်ခိၣ်နီတဖျၢၣ်ဘၣ်. ယွၤအိၣ်ဒီးဖိသၣ်, ယွၤဆိၣ်ဂ့ၤအီၤအဃိဒီး ကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်တဂၤအသိး, လၢပဝဲသ့ၣ်ခရံာ်ဖိဟံၣ်ဖိဃီဖိအပူၤ, မိၢ်ပၢ်ဖိ လၢပအိၣ်ဖှိၣ်သကိးဘါသကိးန့ၣ်မ့ၢ်ဝဲဒၣ် မူခိၣ်ဘီမုၢ်ကဒု, ဒီးလၢမူခိၣ်ဘီမုၢ်ကဒုန့ၣ် မ့ၢ်တၢ်သးခုလၢပအိၣ်ဒီးပဖိပလံၤသ့ၣ်တဖၣ်န့ၣ်လီၤ. အဃိဒီး မ့ၢ်တၢ်တမံၤလၢပဒုးသ့ၣ်နီၣ်လီၤထီၣ်က့ၤပသး ပဝဲမိၢ်ပၢ်ဖံဖုသ့ၣ်တဖၣ် ပကဘၣ်ဆှၢဖိဆှၢလံာ်ထူလၢယွၤ, ပကဘၣ်ဟ့ၣ်အီၤလၢကစၢ်ယွၤန့ၣ်န့ၣ်, ဒီးတုၤအသးပှၢ်ထီၣ်န့ၣ် အတၢ်ဆိၣ်ဂ့ၤကလူၤပိာ်အီၤတစိၤဒၣ်အီၤန့ၣ် ဖျိဖျိဖျါဖျါလၢ စီၤအလကါနၤ ဒီးနီၢ်ဃၤနၤအဟံၣ်ဖိဃီဖိန့ၣ်လီၤ. အဃိဒီးခဲအံၤ ပကနၢ်ဟူဘၣ် ပလံၤမုၣ်ဖိ လၢအမ့ၢ် သိဝါဖိ အဝဲကရူၢ်လံာ်စီဆှံ ဒီးကသးဝံၣ်န့ၢ်ပှၤတၢ်န့ၣ်လီၤ. တၢ်စံးထီၣ်ပတြၢၤ တၢ်စံးထီၣ်ပတြၢၤအယုၢ် 120, 120, 133. ဒီးပဝဲအိၣ်ဝဲဆိးဝဲလၢအတၢ်တဖျၢၣ်ဃီအံၤ, ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ် ဆံးဒိၣ်လၢ်န့ၣ် ကွၢ်ကွၢ်တက့ၢ်. မၤတၢ်ဒ်သိးလုၢ်ဒိၣ်ပှ့ၤဒ့ၣ်အိၣ်လၢအခိၣ်, လၢယွၤလီၤပၢၢ်လၢအခါဆူၣ်, စီၤအၤဟရိၣ်အခါဆူၣ်, လၢယွၤလီၤပၢၢ်လၢစ့ၢ်ကီးထံအသိးန့ၣ်, မၤတၢ်ဒ်ကစၢ်ဃ့နမူအပစီထံ, လၢလီၤဘၣ်လၢစ့ယၤကလိအလိၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤတၢ်မူထူယုၢ်ဖဲန့ၣ်လီၤ. ခရံာ်ဖိဟံၣ်ဃီ လၢယွၤတ့လီၤ, ခရံာ်မ့ၢ်ဝဲဒၣ်ဟံၣ်ခိၣ်, တၢ်အဲၣ်တၢ်ကွံ တၢ်ဃူတၢ်ဖိး လၢဟံၣ်ပူၤတၢ်အဲၣ်ပတၢ်, မ်ယွၤ ပာ်ဖျါထီၣ်ယွၤအလၤကပီၤ, တၢ်အဲၣ်လီၤတၢ်, တၢ်နၢ်ပၢၢ်လီၤတၢ်, ပာ်ဖျါထီၣ်ခရံာ်အတၢ်အဲၣ်ပှၤ. ခရံာ်ဖိဟံၣ်ဃီ လၢယွၤတ့လီၤ, ခရံာ်မ့ၢ်ဝဲဒၣ်ဟံၣ်ခိၣ်, တၢ်အဲၣ်တၢ်ကွံ တၢ်ဃူတၢ်ဖိး လၢဟံၣ်ပူၤတၢ်အဲၣ်ပတၢ်, မ်ယွၤဆိၣ်ဂ့ၤ ခရံာ်ဖိဟံၣ်ဃီ, ပာ်ဖျါထီၣ်ယွၤအလၤကပီၤ, တၢ်အဲၣ်လီၤတၢ်, တၢ်နၢ်ပၢၢ်လီၤတၢ်, ပာ်ဖျါထီၣ်ခရံာ်အတၢ်အဲၣ်ပှၤ. ခရံာ်ဖိဟံၣ်ဃီ ပာ်ဖျါထီၣ်ယွၤအလၤကပီၤ, တၢ်အဲၣ်လီၤတၢ်, တၢ်နၢ်ပၢၢ်လီၤတၢ်, ပာ်ဖျါထီၣ်ခရံာ်အတၢ်အဲၣ်ပှၤ, ဖျါထီၣ်ခရံာ်အတၢ်အဲၣ်ပှၤ. ဟံၣ်ဃံလၤလၢပကြၢးကွၢ်လိခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်ဖဲ 1 ၡမူၤအ့လးအဆၢဒိၣ် 25 န့ၣ်လီၤ. 1 ၡမူၤအ့လး 25 အဆၢဒိၣ် 25 အပူၤဖဲန့ၣ် ပကထံၣ်ဘၣ် ဟံၣ်ဖိဃီဖိတဒူၣ် လၢအမ့ၢ်ဝဲဒၣ် နီၢ်အဘံကၤအံလး ဒီးစီၤနၤဘလးအဟံၣ်ဖိဃီဖိလီၤ. ပကွၢ်က့ၤလၢစီၤနၤဘလးတခီဒုဒီး မ့မ့ၢ်ပှၤထူးပှၤတီၤတဂၤသနာ်က့ လံာ်စီဆှံတဲဝဲ အဝဲအမံၤန့ၣ် မ့ၢ်ဒၣ် ပှၤတဂီၢ်တသီၣ်ဘၣ်လီၤ. ပှၤတဂီၢ်တသီၣ်တဂၤအံၤန့ၣ်ဒီး န့ၢ်ဘၣ်ဝဲမါလုၢ်ဒိၣ်ပှ့ၤဒိၣ် လၢအမ့ၢ်နီၢ်အဘံကၤအံလး, မ့ၢ်ပိာ်မုၣ်လၢအကူၣ်သ့သးဆး, မ့ၢ်ပိာ်မုၣ်လၢအဃံလၤတဂၤ, အဃိဒီး အဝဲ ဟံၣ်ဖိဃီဖိန့ၣ် ဒုးပူၤဖျဲးဝဲလၢတၢ်အၢတၢ်သီဒီးတၢ်ကီတၢ်ခဲသ့ၣ်တဖၣ်လီၤ. တၢ်ဂ့ၢ်ဟီန့ၣ်ဟဲအသးဒ်လဲၣ်န့ၣ် စီၤနၤဘလးဒ်အမ့ၢ်ပှၤတၢ်အိၣ်တ့ၢ်တဂၤအသိး, အဝဲအိၣ်ဒီးအသိတဖၣ်အါအါဂီၢ်ဂီၢ်, ဒီးအသိတဖၣ်န့ၣ် တနံၣ်တဘျီတုၤအဝဲသ့ၣ်တံၢ်သိဆူၣ်န့ၣ် န့ၢ်ဘၣ်တအိၣ်အါအါဂီၢ်ဂီၢ်လီၤ. အဃိန့ၣ်ဒီး အဝဲကတံၢ်သိဆူၣ်လီၤ. အိၣ်တၢ်အိၣ်ဝဲဒၣ်နီၤ စပံးထံ, လံာ်စီဆှံအိၣ်စပံးထံတၢ်မူလီၤ. ဖဲန့ၣ်အဆၢကတီၢ်န့ၣ်ဒီး ဖဲလၢအဝဲအသိအိၣ်လၢပှၢ်လၢ်ကျါအကတီၢ်န့ၣ် စီၤဒၤဝံး ဒီးအခ့အပှၤသ့ၣ်တဖၣ်န့ၣ် အဝဲသ့ၣ်ဘၣ်ထွးထီၣ်ဃ့ၢ်အဃိဒီး အဝဲဟဲအိၣ်လၢလီၢ်ကဝီၤဖဲန့ၣ်ဒီး ကွၢ်ထွဲစၢၤဝဲ စီၤနၤဘလးအသိ, ကွၢ်ထွဲစၢၤဝဲစီၤနၤဘလးအသိဒီး ဖဲလၢအဝဲနၢ်ဟူဝဲဒၣ်လၢ စီၤနၤဘလးကတံၢ်သိဆူၣ်လီၤန့ၣ် အဝဲန့ၣ် ပကတဲလၢနီၤ အယဲၢ်ခးတအိၣ်လၢၤဘၣ်. ခီဖျိလၢအတၢ်အီၣ်တၢ်အီတအိၣ်လၢၤအဃိန့ၣ် မၢဝဲဒၣ် အခ့အပှၤဆၢလဲၤလၢစီၤနၤဘလးအိၣ်ဒီးဃ့အီၤတၢ်အီၣ် လၢကဟ့ၣ်ပှၤလၢပကအီၣ်ဘၣ်အဂီၢ်, ဖဲန့ၣ်န့ၣ်ဒီး စီၤနၤဘလးန့ၣ် မူၤစပံးထံန့ၣ် မူၤစပံးထံဆိဒီး စီၤဒၤဝံးအပှၤဟဲတဘျီန့ၣ် အခဲအံၤမ့ၢ် ပကစၢ်လၢအဘၣ်ထွါထီၣ်ဃံၤတဂၤန့ၣ် ခဲအံၤအဝဲအတၢ်အီၣ်တၢ်အီတအိၣ်လၢၤဘၣ်အဃိဒီး မၢဖဲဃ့နၤ စီၤနၤဘလးန့ၣ်ဒ်ပှၤတဂီၢ်တသီၣ်တဂၤ, ယတသ့ၣ်ညါတကစၢ်ဘၣ်, ကစၢ်လၢအထွါထီၣ်ဃံၤန့ၣ် ယတသ့ၣ်ညါဘၣ်, တဟ့ၣ်ဝဲတၢ်အီၣ်တၢ်အီဘၣ်. ဖဲန့ၣ်အဆၢကတီၢ်လၢစီၤဒၤဝံးအပျဲၢ်သ့ၣ်တဖၣ်ဘၣ်က့ၤလီၤ. လၢအကျါန့ၣ် စီၤနၤဘလးအပျဲၢ်တဂၤန့ၣ် ဟါ, တၢ်ဝဲအံၤဒုး ယကဘၣ်က့ၤတဲယကစၢ်မုၣ်လီၤ. ယမ့ၢ်တက့ၤတဲယကစၢ်မုၣ်ဒုး ဟံၣ်ဖိဃီဖိဒူၣ်ဖိထၢဖိခဲလၢာ်ကဘၣ်ကီဘၣ်ခဲလီၤ. တဘျီဃီန့ၣ် အဝဲစ့ၢ်ကီးက့ၤလီၤ. က့ၤဆူနီၢ်အဘံကၤယံလးအိၣ်ဒီးတဲဘၣ်ကစၢ်မုၣ်ဧၢ, တၢ်ဂ့ၢ်တၢ်ကျိၤဟဲအသးဒ်အံၤလီၤ. အဃိန့ၣ် ပကစၢ်န့ၣ် စီၤဒၤဝံးမၤဂ့ၤအီၤဒိၣ်မး, ဘၣ်ဆၣ်အဝဲခဲအံၤတဟ့ၣ်တၢ်အီၣ်တၢ်အီဘၣ်. တုၤနီၢ်အဘံကၤယံလးနၢ်ဟူတဘျီဃီန့ၣ် ဟဲ, တၢ်ဝဲလၢယဒူၣ်ဖိထၢဖိအီၤ ယကဘၣ်ကူၣ်ထီၣ်ကျဲလီၤ. တဘျီဃီန့ၣ် ဒ်မ့ၢ်ပိာ်မုၣ်လၢကူၣ်သ့သးဆးတဂၤန့ၣ် ကတဲာ်ထီၣ်ကတီၤထီၣ်တၢ်အီၣ်တၢ်အီသ့ၣ်တဖၣ်, ကတဲာ်ကတီၤထီၣ်တၢ်အီၣ်တၢ်အီသ့ၣ်တဖၣ်တဘျီဃီန့ၣ် တီၢ်လၢအကသ့ၣ်ခိၣ်ဒီးလဲၤတၢ်လီၤ. ဒ်အဝဲဆိကမိၣ်ဝဲအသိးဒီး အဝဲလဲၤလၢကျဲန့ၣ် ထံၣ်လီၤဝဲဒၣ်ဒီးစီၤဒၤဝံးတဘျီဃီလီၤ. တုၤမ့ၢ်အဝဲထံၣ်ဝဲစီၤဒၤဝံးဒီးအခ့အပှၤတဘျီဃီန့ၣ် အဝဲစံးလီၤလၢကစၢ် လၢကသ့ၣ်လိၤဒီး တီလီၤဒီး ဃ့ကညးဝဲစီၤဒၤဝံးလီၤ. ကစၢ်စီၤပၤဧၢ, ကစၢ်ဧၢ, ယကစၢ်ဧၢ, ယဝၤမ့ၢ်မ့ၢ်လၢစီၤနၤဘလး မ့ၢ်အပှၤတဂီၢ်တသီၣ်တဂၤလီၤ. နာ်သက့န့ၣ် အခဲအံၤမ့ၢ် လၢနၤဒီးနပှၤ နဒူၣ် နဖိနလံၤသ့ၣ်တဖၣ် ယဟဲစိာ်တၢ်အီၣ်တၢ်အီလၢလၢပှဲၤပှဲၤလီၤ. အဃိန့ၣ် ဝံသးစူၤ သးကညီၤကွၢ်ကပာ်ဂီၤ ယဝၤအတၢ်ဂံၢ်စၢ်ဘါစၢ် လၢတၢ်ဆီၣ်လီၤသး တၢ်ဃ့ကညးအဃိန့ၣ်ဒီး စီၤဒၤဝံးအသးဖိပှံၤလီၤဒီး အဘံကၤယံလး ဒီးအဒူၣ်ဖိထၢဖိသ့ၣ်တဖၣ်ခဲလၢာ် ပူၤဖျဲးထီၣ်လၢတၢ်ကီတၢ်ခဲလၢတၢ်မၤသံမၤဝီလီၤ. ပထံၣ်ဘၣ်လၢဟံၣ်တဖျၢၣ်အံၤအပူၤန့ၣ် မိၢ်လၢအကူၣ်သ့သးဆး, မိၢ်လၢအသ့ၣ်ညါယွၤအဃိန့ၣ် ကစၢ်ယွၤနဲၣ်ကျဲ ဒီးအဝဲဒုးပူၤဖျဲးအဟံၣ်ဖိဃီဖိလၢတၢ်ကီတၢ်ခဲတမံၤအံၤစ့ၢ်ကီးန့ၣ်လီၤ. ဖဲကတိၤဒိအဆၢဒိၣ် 14 ဆၢဖိ 1, ပိာ်မုၣ်လၢအကူၣ်တၢ်သ့န့ၣ် မၤထီၣ်ဟံၣ်လီၤ. အခဲအံၤ ပကနၢ်ဟူဘၣ်တၢ်အုၣ်သးလၢပဖိမုၣ်သရၣ်မုၣ်ထူကဘျၣ်သီန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မးလၢ ယန့ၢ်ဘၣ်တၢ်ခွဲးတၢ်ယာ် ဒီးပာ်မူဒံးယၤဒ်သိးယကတိၤဒိၣ်ဘၣ်ယမိၢ်အဂီၢ်နီၤ, ယကူးဘၣ်သးလၢယမိၢ်အဂ့ၢ်န့ၣ်လီၤ. ဒီးလၢဖဲယမုၢ်ဂၤဆဲးကျိးယၤ phone လၢမုၢ်ခံနံၤဘၣ်နီၤ, တဲဝဲယၤ အုၣ်နသးမ့ၢ် နမိၢ်မၤလၢနဂီၢ်ဂ့ၤဒိၣ်မး အုၣ်နသးနီၤ, အဝဲတဲယၤဝဲန့ၣ် ယတဲမ့ၢ်မ့ၢ် ယတဲဒ်န့ၣ်လီၤ ဘၣ်ဆၣ်ယတတဲပျးယမိၢ်ဘၣ်ဘၣ်နီၤ, ဒီးလၢမဟါ မုၢ်သၢနံၤမုၢ်လွံၢ်နံၤဖဲန့ၣ် ပကၠီတၢ်တဘျီ ယမုၢ်ဂၤအဝဲ ရူးထီၣ်ပျးမ့ၢ် မတၤကမၤတၢ်ဒ်လဲၣ်လဲၣ်ဘၣ် ယမိၢ်နၢ်ဟူလၢ ယကအုၣ်ယသးဘၣ်နီၤ, ဖဲန့ၣ်မးအဝဲနၢ်ဟူ အဘျီ အတီတဂီၤဘၣ် ယလီၤလံ ယတဲအီၤ ယကလဲၤတဲအီၤနဂ့ၢ်လၢဆီၣ်ထံသီၣ်လီၤနီၤ, ယတဲအီၤဒ်န့ၣ်ဘၣ်တဲ ဟးတဲပစၢ်ဂ့ၤနီၤဒီး တၢ်မဲာ်ဆှး ယစးအီၤဘၣ်နီၤ, ယတဲယတၢ်တဲလီၤ, ဒီးယမုၢ်ဂၤတဲယၤ လၢဖိကဒိၣ်ထီၣ်အဂီၢ်ဒုး မိၢ်ဒီးပၢ်ခံဂၤဘၣ်နီၤ တၢ်ဂၢၢ်ကျဲးစၢး, အဃိသတးန့ၣ် ခဲအံၤယဘၣ်တဲဒုးမ့ၢ်ဒၣ်မိၢ်အဂ့ၢ်ဘၣ်နီၤ, ယဘၣ်တဲအဃိသတးန့ၣ် ယဆိကမိၣ်လၢယပၢ်ဒုးတတဲနီၤ ဘၣ်ဆၣ်ယဘၣ်တဲ အဝဲအတၢ်ကဆံးမ့ၢ်နီၤ ယတတဲအီၤဂ့ၢ်အဃိသတးန့ၣ် ဝံသးစူၤယပၢ်ကနၣ်နၢ်ပၢၢ်စ့ၢ်ယၤဘၣ်နီၤ. ဒီးလၢယမိၢ်အဂ့ၢ်န့ၣ် ယဘၣ်တဲန့ၣ် ယအဲၣ်ဒိးက့ၤတဲလၢတၢ်လီၢ်ခံတစဲးဘၣ်နီၤ, ဘၣ်မနုၤလဲၣ် ယမိၢ်န့ၣ် တမ့ၢ်ပှၤအိၣ်ဖျဲၣ်လၢတီဖိဘၣ်ဘၣ်နီၤ, ဒ်သိးမုၢ်ကယမုၢ်ဂၤတဲလီၤ ယဖံန့ၣ် အဝဲကနၣ်ဝဲဒၣ်ပကူအကလုာ်တပၢၢ်ဘၣ်နီၤ, တီၤကျုၤတီၤကျၢ်, ဘၣ်ဆၣ်သနာ်က့န့ၣ် ဒီးယပၢ်န့ၣ် ဃုနံၣ်သ့ အဝဲလဲၤဃုလၢပကူမုၢ်ဘၣ်နီၤ, လဲၤဃုလၢကစၢၢ်ခိၣ်ဒီး အန့ၣ် ဒီးဖဲန့ၣ် အဝဲသ့ၣ်ဆီဟံၣ်ဆီဃီဒီး အဝဲယမိၢ်ဟဲအိၣ်ဘၣ်တီဘၣ်နီၤ, အဝဲဒုးတမ့ၢ်တီဖိဘၣ်, ဘၣ်ဆၣ်သနာ်က့န့ၣ် အဝဲဂုာ်ကျဲးစၢးမၤဝဲအဂ့ၤကတၢၢ်ဘၣ်နီၤ, ဘၣ်မနုၤလဲၣ်န့ၣ် လၢနအိၣ်ကစၢၢ်ခိၣ်န့ၣ် ဒ်သိးလၢ နအိၣ်ဖျဲၣ်န့ၣ် နတသ့ၣ်ညါမုၢ်နံၤမုၢ်လါဘၣ်, ဘၣ်မနုၤလဲၣ်န့ၣ် ပျဲကတဲာ်တၢ်ဒီး ယဆိကမိၣ်ဒုးတတုၤတအိၣ်ဘၣ်ယၤဘၣ်နီၤ, ဖဲန့ၣ်န့ၣ် အဝဲန့ၣ် အဝဲသ့ၣ်န့ၣ် အါတက့ၢ်တသ့ၣ်ညါအအိၣ်ဖျဲၣ်မုၢ်နံၤဘၣ်နီၤ, နမ့ၢ်သကွၢ်န့ၣ် အဝဲသ့ၣ်တဲဒၣ်လၢ လါဖိဘှဲၣ်ဧါ, မ့တမ့ၢ်တၢ်စူၢ်ခါ, မ့တမ့ၢ်တၢ်ကိၢ်ခါ, မ့တမ့ၢ်ဘူးသ့ၣ်တဖၣ်ဖီရၤ ဘူးသ့ၣ်တဖၣ်ဒီးနီၤ, အဝဲသ့ၣ်တဲဝဲဒ်န့ၣ်လီၤမ့ၢ်နီၤ, အဝဲတသ့ၣ်ညါအိၣ်ဖျဲၣ်မုၢ်နံၤမုၢ်လါလီၤတံၢ်ဘၣ်မ့ၢ်နီၤ, အလါဖိမ့ၢ်သ့ၣ်ညါဘၣ်ဆၣ်အမုၢ်နံၤအသီန့ၣ် အဝဲသ့ၣ်တသ့ၣ်ညါဘၣ်နီၤ, ဘီန့ၣ် တခါန့ၣ် အဝဲန့ၣ် တၢ်ကူၣ်ဘၣ်ကူၣ်သ့ခီပၤန့ၣ် မ့ၢ်လၢ ပဖံဖုသ့ၣ်တဖၣ်လၢတဆှီဘၣ်မ့ၢ်နီၤ, အိၣ်လၢကစၢၢ်ခိၣ်စရီ အဝဲထီၣ်ဘၣ်ဒၣ်တတီၤခံတီၤနီၤ, အဝဲတဲဝဲဒၣ်တၢ်ထီၣ်ဘၣ်တတီၤခံတီၤလီၤ, ဘၣ်မနုၤလဲၣ်န့ၣ် အဝဲလၢအဒီပုၢ်ဝဲၢ်အါမ့ၢ်နီၤ, အဒီပုၢ်ဝဲၢ်အါဒီး လၢကၠိလၢတအိၣ်ဘၣ်, ကၠိလၢတအိၣ်ဘၣ် ကစၢၢ်ခိၣ်န့ၣ် ကၠိတအိၣ်ဘၣ်အဃိသတးန့ၣ် အဝဲန့ၣ် ထီၣ်ဘၣ်ဒၣ်ဖုၣ်ဖုၣ်ဖိလီၤ, ဒီး အဝဲကဆၢထီၣ်န့ၣ် အဝဲတဲတၢ်ဒ်ယမိၢ်နံၤတၢ်တစဲးဘၣ်နီၤ, ဒီးတဲဝဲဒၣ် တၢ်ပာ်န့ၣ် တတူၢ်ထီၣ်တၢ်ကၠိဘၣ်မနုၤန့ၣ် တၢ်နါဒ့ပျါဝဲတၢ်မနီၤ, ဘၣ်မနုၤတဲဘၣ်တဲ တၢ်နါဒ့ပိာ်မး အဝဲတဲတၢ်နါဒ့ပိာ် တၢ်နါဒ့ပျါအဃိသတးန့ၣ် အန့ၣ် တတူၢ်ထီၣ်တၢ်ကၠိဘၣ် တၢ်ဘၣ်မၤတၢ်ဘၣ်နီၤ, တၢ်မိၢ်နံၤတစဲး ဘၣ်မနုၤတဲတဘၣ်ဘၣ်နီၤ, အဝဲန့ၣ် အဝဲဒီးဆၢဂ့ၤဆၢဝါဒီးဟဲတုၤ အဝဲန့ၣ်မ့ၢ်ဝဲဒၣ် ပှၤကစၢၢ်ခိၣ်ဖိတဂၤဘၣ်ဆၣ်သနာ်က့န့ၣ် အဝဲဟဲတုၤလၢတီအူန့ၣ် ဒ်သိးဖိသ့ၣ်တဖၣ်အတၢ်ဒၣ်ဒိၣ်ထီၣ်အဂီၢ်နီၤ တၢ်ဃံကတၢ်လၢ် ကကဲထီၣ်အဂီၢ်န့ၣ် အဝဲဂုာ်ကျဲးစၢးဝဲအဂ့ၤကတၢၢ်အဂီၢ်နီၤ, အဝဲဘၣ်တဲဒ်လဲၣ်န့ၣ် အဝဲသ့ၣ်ဃုထၢဝဲတၢ်ဖံးတၢ်မၤလၢကမၤဝဲ ကစၢၢ်ခိၣ်တၢ်ဖံးတၢ်မၤဒီးဝ့ၢ်ပူၤတၢ်ဖံးတၢ်မၤဒ်န့ၣ် တမ့ၢ်တၢ်ဒ်သိးလိာ်သးဘၣ် ကီခဲဝဲဒိၣ်မး ဘၣ်ဆၣ်န့ၣ် အဝဲဃုထၢဝဲဒၣ်လၢ ခဲအံၤပအိၣ်တၢ်လီၢ်ဘၣ်နီၤ ပအိၣ်လၢပကကၠိပူၤ မ့ၢ်တၢ်ဖံးတၢ်မၤဆံးစၢ်ဘၣ်သနာ်က့ အဝဲမၤဝဲအဂ့ၤကတၢၢ်ဘၣ်နီၤ, အဒိၣ်ကတၢၢ်တခါန့ၣ် တဲဝဲ အဝဲဟ့ၣ်ဝဲ reasons န့ၣ် တၢ်မ့ၢ်အိၣ်လၢပကူကၠိနီၤ တၢ်မ့ၢ်အိၣ်ဘူးလၢ တဘၣ်ယၤကၠိကပၤန့ၣ် တၢ်ဖိတၢ်လံၤသ့ၣ်တဖၣ် ကလဲၤတုၤလၢတဘၣ်ယၤကၠိဘူးနီၤ, ကသ့ၣ်ညါဘၣ်ကစၢ်ယွၤဘၣ်နီၤ, အဝဲအဒိၣ်ကတၢၢ်တခါဘၣ်နီၤ ကသ့ၣ်ညါဘၣ်ကစၢ်ယွၤ ကဒိၣ်ထီၣ်ဘၣ်လၢထူကျဲယွၤကျဲ အဝဲတဲဝဲဒ်န့ၣ်နီၤ, ဒီးလၢတၢ်ကူၣ်ဘၣ်ကူၣ်သ့တခီပၤစ့ၢ်ကီးန့ၣ် ဒီးဘူးလၢကၠိဘၣ်နီၤ, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, အဃိတၢ်ဖိတၢ်လံၤန့ၣ် ကဘၣ်ကူၣ်ဘၣ်ကူၣ်သ့ ဒီးအဝဲဆှၢဘၣ်လၢကၠိ ကၠိဒီးဘူးဘၣ်ဒီးပဟံၣ်လီၤဘၣ်နီၤ, အဝဲဆှၢ အဝဲတၢ်တိာ်ဒုဂ့ၤမး ဘၣ်ဆၣ်တဘျီတခီၣ်န့ၣ် ပမၤတဘျီပသးမးန့ၣ် ဒီးယပုၢ်ဒ့ခွါတဂၤန့ၣ် အဝဲအိၣ်လံ ဒိၣ်ထီၣ်လံဒိၣ်ထီၣ် တစဲးဖိလံနီၤ, ပှၤတဲလဲၤထီၣ် Sunday school န့ၣ် ဟံၣ်ဒီးတဘၣ်ယၤကၠိ Sunday school ဘူးတလၢတဲဘၣ် အဝဲကၠီၣ်ဝံၤတဘၣ်ယၤကၠိလဲၤတုၤလၢပီၣ်လီကွ့မးနီၤ, အဝဲလဲၤတုၤပီၣ်လီကွ့ ဒီးတဘျီတခီၣ်န့ၣ် ကၠိဒီးဟံၣ်ဒီးဘူး ဘၣ်ဆၣ်သနာ်က့န့ၣ် အဝဲကၠီၣ်ဒီးလဲၤတုၤလၢကဲဆဲးဂၤဒီး အဝဲကဲသးဒ်န့ၣ်စ့ၢ် ဘၣ်ဆၣ်န့ၣ် ဒီးလၢပဒီပုၢ်ဝဲၢ်မးနီၤ ပဒီပုၢ်ဝဲၢ်ဒုးခဲလၢာ်အိၣ်ခွံဂၤ ပဒီပုၢ်ဝဲၢ်အါအဖီခိၣ်စ့ၢ်ကီးန့ၣ် ယမိၢ်တကအူဘၣ်မးနီၤ, ဘၣ်မနုၤလဲၣ် မုၢ်မဆါတနံၤအံၤန့ၣ် တဘျီတခီၣ်ပထံၣ်ဘၣ်မးနီၤ ပနၢ်ဟူဘၣ်လၢ ပှၤလၢအဖိအါန့ၣ် အဝဲသ့ၣ်အိၣ်ဖျဲၣ်အဖိန့ၣ် ကမၢအီၣ်ဝဲမးနီၤ ကမၢအီၣ်ဝဲ တဘျီတခီၣ်န့ၣ် ပထံၣ်ဘၣ်လၢပမဲာ်ချံကျီမးနီၤ ဖိအဒိၣ်သ့ၣ်တဖၣ်န့ၣ် ထွါထီၣ်ကၠိနီၤ ဘၣ်မၤစၢၤက့ၤဒီးမနုၤလဲၣ် အဖီလာ်န့ၣ် အဆံးဖိသ့ၣ်တဖၣ်အိၣ် အဒိၣ်ဖိသ့ၣ်တဖၣ်ဘၣ်ထွါထီၣ်ကၠိ တၢ်ကူၣ်ဘၣ်ကူၣ်သ့တခီန့ၣ် တမၤလိဘၣ်တၢ်ဂ့ၤဘၣ်ဘၣ်ဘၣ်. ဘၣ်ဆၣ်သနာ်က့ ပဝဲဒီပုၢ်ဝဲၢ်န့ၣ် တမ့ၢ်ဒံးဘၣ်နီၤ. ယတနၢ်ဟူယမိၢ်တဲပဝဲလၢထွါထီၣ်ကၠိနီတဘျီဘၣ်. အဝဲဟ့ၣ်ဂံၢ်ဟ့ၣ်ဘါပှၤလၢပကထီၣ်ကၠိလီၤ. လၢတၢ်ကူၣ်ဘၣ်ကူၣ်သ့တခီန့ၣ် ဒီးပကထီၣ်ကၠိ ဒီးပကကဲထီၣ်ပှၤလၢာ်ဒိၣ်ပှ့ၤဒိၣ်ဘၣ်နီၤ. အဝဲဆှၢပှၤ ဒီးလၢယနီၢ်ကစၢ်ဒၣ်ယဲန့ၣ် ယပလၢၢ်ဘၣ်လဲၣ်နီၤ, ယမိၢ်အတၢ်ဟ့ၣ်လီၤအသးဘၣ်နီၤ, ဒ်သိးပအိၣ်ခွံဂၤစီၤဖိသၣ်ခါန့ၣ် အဝဲအတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်ဆၣ်သနာ်က့န့ၣ် အဝဲမၤဝဲအဂ့ၤကတၢၢ်နီၤ. အဝဲဒ်လၢပဆံးကါသိးပဆူၣ်ဘီကံတသ့ဘၣ်နီၤ, အဝဲန့ၣ်ဘၣ်ဆူၣ်စလိၣ်တဘ့ၣ်တဘ့ၣ်တနဲဒၣ်ဘၣ်, ဖးတဒိၣ်ညါ, အဝဲဆူၣ်တၢ် တအိၣ်ဆူၣ်အိၣ်ချ့ဘၣ်ဆၣ်မၤဝဲအဂ့ၤကတၢၢ်ဘၣ်နီၤ, ဒ်သိးလၢဖိသ့ၣ်တဖၣ်အဂီၢ် အဝဲမၤဝဲ ဒီးလၢ ယအိၣ်ခွံတီၤအတီၤ 10 ဖဲန့ၣ်ဘၣ်နီၤ, ယပလၢၢ်ဘၣ်မးနီၤ. ဖဲန့ၣ်ယအိၣ်ခွံတီၤအတီၤ 10 န့ၣ် ယခိၣ်သးဂံၢ်ဆါမး, ယခိၣ်သးဂံၢ်ဆါ, ဒီးမ့ၢ်ဘၣ်မနုၤအဆါဒ်လဲၣ်ဒုး ယတဲတဘၣ်ဘၣ်. ဖဲန့ၣ်ဒီး ပပျးဝဲကသံၣ်သရၣ်တဂၤဘၣ်နီၤ, ဒီးကသံၣ်သရၣ်ဒီးအီကသံၣ်ဖီၣ်ဘၣ်ဆၣ်တဟါမၢ်ဘၣ်တလိၣ်ဝဲ ဒီးဖဲန့ၣ်ဒီး မဲာ်ချံကသံၣ်သရၣ်မုၣ်တဲဝဲဒၣ်ဒီး နဘၣ်ဒိးထီၣ်မျက်မှန်မးနီၤ. ဖဲန့ၣ်ခါန့ၣ်ဒီး မျက်မှန်ခါန့ၣ်န့ၣ် ဘၣ်တဲဒ်လဲၣ် အပှ့ၤဒီး ပဒိၣ်အီၤတအိၣ်ဘၣ်န့ၣ်, ဒီးယမိၢ်န့ၣ်မၤမလဲၣ်န့ၣ် ဆူၣ်န့ၢ်ဝဲတၢ်ဘၣ်နီၤ, ဆူၣ်န့ၢ်ဝဲတၢ်ဒီးတိၢ်လၢအန့ၣ်န့ၣ် အဝဲဟ့ၣ်ဘၣ်ဝဲတဲ လဲၤမၤမျက်မှန်န့ၣ်နီၤ. အဝဲမၤလၢအဂ့ၤကတၢၢ်ဘၣ်နီၤ, လၢအဝဲတၢ်ဟ့ၣ်လီၤသးအဖီခိၣ်န့ၣ် အဃိသတးန့ၣ် အဒိၣ်အါကတၢၢ်ဒုး ပသ့ၣ်ညါဘၣ်ကစၢ်ယွၤ, ဘၣ်မနုၤလဲၣ်န့ၣ် ပဒီပုၢ်ဝဲၢ်အါအဃိသတးန့ၣ်မး, ဒီးလၢပတလဲၤထီၣ်ကၠိန့ၣ် ပလဲၤ morning devotion သရၣ်မုၣ်တဂၤန့ၣ် အဝဲတဲဝဲဒၣ် ယနၢ်ဟူတဟါမၢ်ဘၣ်နီၤ, အဝဲတဲဝဲဒၣ် သုမ့ၢ်ဃ့တၢ်န့ၣ် ဃ့တၢ်လၢပမိၢ်ပပၢ်, အမ့ၢ်တန့ၢ်န့ၣ် ဃ့ကစၢ်ယွၤ, ကစၢ်ယွၤဟ့ၣ်သ့, ဃ့စၢကွၢ်ဘၣ်နီၤ. ဖဲန့ၣ်န့ၣ် တၢ်ကတိၤဖိန့ၣ် ဒီးပဒီပုၢ်ဝဲၢ်အါဘျီန့ၣ် တဘျီတခီၣ်န့ၣ် တၢ်လၢတၢ်ပှဲၤဒုး တမ့ၢ်မိၢ်ပၢ်မၤန့ၣ်တကဲဘၣ်ဘၣ်နီၤ. အဃိသတးန့ၣ် ဒီးယစၢကွၢ်ဘၣ်နီၤ, ယစၢကွၢ်ကစၢ်ယွၤ, ယစၢကွၢ် ကစၢ်ယွၤ မ့ၢ်တခါန့ၣ်န့ၣ် မၤန့ၢ်စၢကွၢ်တစဲး, မ့ၢ်တခါန့ၣ်န့ၣ် မၤန့ၢ်စၢကွၢ်တစဲး, ယမၤကစၢ်ယွၤဒ်န့ၣ် ယကတိၤစၢကွၢ်တၢ်မး, ကစၢ်ယွၤတဲ မၤကွၢ်သး ဆိုတော့ ယကတိၤစၢကွၢ်တၢ်, မၤန့ၢ်အခါတစဲးပှၤ, မၤန့ၢ်အံၤနခါတစဲးပှၤနီၤ, ဒီးကစၢ်ယွၤမၤလၢပှဲၤယတၢ်လိၣ်သ့ၣ်တဖၣ်ဘၣ်နီၤ, ယမ့ၢ်ကတိၤတၢ်ဒီးကစၢ် အဝဲမၤလၢပှဲၤ, ဒီးယပလၢၢ်ဘၣ်ဘၣ်နီၤ. မ့ၢ်ဒၣ်လၢခီဖျိ ယမိၢ်ယပၢ်ဘၣ်နီၤ အတၢ်ဃုထၢဒီးပအိၣ်ဘၣ်ဒီးပသ့ၣ်ညါဘၣ်ကစၢ်ယွၤလီၤနီၤ. ဒီးလၢအသီတခါန့ၣ် တယံာ်ဒံးဘၣ်ဘၣ်နီၤ, တနံၣ်ဘျဲၣ်ခံနံၣ်ဖဲန့ၣ်န့ၣ် ယအိၣ်ဒီးတၢ်ဖံးတၢ်မၤဘၣ်နီၤ. ဘၣ်ဆၣ်သနာ်က့န့ၣ် လၢတၢ်ဖံးတၢ်မၤအဖီခိၣ်န့ၣ် ယအိၣ်ဒီးတၢ်ကီတၢ်ခဲ, တၢ်ကီတၢ်ခဲဒ်လဲၣ်န့ၣ် လၢတၢ်ကီတၢ်ခဲအဖီခိၣ်ခါန့ၣ် လၢကစၢ်ယွၤအဝဲလဲၣ် ယတူၢ်တပှဲၤဘၣ်. တၢ်ကီတၢ်ခဲတခါန့ၣ် မၤသးဒိၣ်ပသ့, ယတူၢ်တပှဲၤဘၣ်နီၤ. ယတူၢ်တပှဲၤဘၣ်န့ၣ် ယတၢ်တခီပၤန့ၣ် ယအဲၣ်ဒိးထွဲဒီးပသ့တၢ်မၤလီၤ. ယအဲၣ်ဒိးထွဲဒီးတၢ်မၤဘၣ်နီၤ, ယခိၣ်တကဲလၢၤဘၣ်, ယတဲ ယခနၣ်ယတအိၣ်လၢၤနီၤ, ယအဲၣ်ဒိးထွဲဒီးတၢ်မၤ လၢယသးပူၤလီၤမ့ၢ်နီၤ, ဘၣ်ဆၣ်ယတတဲယမိၢ်ဘၣ်. ဘၣ်မနုၤလဲၣ်န့ၣ် တမ့ၢ်ကွၢ်က့ၤတနံၣ်ခံနံၣ်အတီၢ်ပူၤန့ၣ် COVID လဲၤဘၣ်ကလီ, ထံကီၢ်ဂ့ၤတၢ်ကဲထီၣ်သးအဃိသတးန့ၣ် ပှၤအါဂၤန့ၣ် တၢ်ဖံးတၢ်မၤတအိၣ်ဘၣ်နီၤ, တနီၤနီၤန့ၣ် အတၢ်မၤပျဲဘၣ်, ဒီးလၢတၢ်ဆါအဖီခိၣ်န့ၣ် ပှၤလဲၤထီၣ်က့ၤလီၤလၢတဘူၣ်စ့ၢ်ကီးဘၣ်. ယတၢ်မၤအိၣ်န့ၣ် ယဘၣ်တဲတၢ်ဘျုးတၢ်ဖှိၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် တၢ်ကီတၢ်ခဲအိၣ်ဒီးန့ၣ် မၤသးယတူၢ်တကဲလၢၤဘၣ်, ယတူၢ်တကဲလၢၤဘၣ်န့ၣ် အံၤတခါဒုးယတတဲဘၣ်ယမိၢ်ဘၣ်မ့ၢ်နီၤ, ယအဲၣ်ဒိးထွဲတၢ်မၤက့, ယအဲၣ်ဒိးထွဲမၤက့, ဒီးလၢ တခီပၤန့ၣ် ယဘၣ်ဆၢမၤဘၣ်နီၤ, တၢ်ဆိၣ်ဂ့ၤလီၤ, ပှၤတၢ်မၤတအိၣ်ဖဲန့ၣ်အခါ ယတၢ်မၤအိၣ်တၢ်ဆိၣ်ဂ့ၤ, ဘၣ်ဆၣ်သနာ်က့န့ၣ် တခီပၤန့ၣ် အိၣ်ဒ်လဲၣ်န့ၣ်နီၤ တၢ်မိၣ်ထွဲဒီးတၢ်မၤ, ယခိၣ်တကဲဘၣ်, ဒီးယဘၣ်ဆိကမိၣ်အမျိုးမျိုးလီၤ. ယဆိကမိၣ်န့ၣ် တၢ်ဆိကမိၣ်ဆှၢလဲၣ်န့ၣ် ယမ့ၢ်ထွဲဒီးပှၤဖိတၢ်မၤနီၤ, တၢ်မၤန့ၣ် ပမၤတနံၣ်ဘၣ်နီၤ, contract န့ၣ် တနံၣ်အဃိသတးန့ၣ် ပမၤတနံၣ်အလၢာ်, ဘၣ်ဆၣ်သနာ်က့ ယအဲၣ်ဒိးထွဲဒီးန့ၣ် တခိၣ်တကဲလၢၤဘၣ်နီၤ, ခိၣ်တကဲလၢၤဘၣ်, ဒီးတဝာ်န့ၣ် ယအဲၣ်ဒိးထွဲဒီးလံ. အဘျီန့ၣ် ယဆိကမိၣ်ဘၣ်နီၤ, ယမ့ၢ်ထွဲဒီးတၢ်မၤန့ၣ် ပကတဲလဲၣ် တၢ်မၤအလီၢ်ခံဂီၤ ဘၣ်ကကဲဘျုးကဲဖှိၣ်ဘၣ်နီၤ. ဘၣ်မနုၤလဲၣ်ဆိုတော့ နကမၤတၢ်အသီတခါန့ၣ် ပဘၣ်ဟ့ၣ်နၤ recommendation န့ၣ် ပကတဲဘၣ်ဖိ တၢ်တဂၤန့ၣ်မၤတၢ်န့ၣ် တတုၤကတၢၢ်ဘၣ်နီၤ, တတုၤလီၤထီၣ်ဘးဘၣ်. ယသးတပာ်ဆှၢအမျိုးမျိုးလီၤ. မ့တမ့ၢ်လၢယနီၢ်ကစၢ်ဒၣ်ဝဲ အံၤတၢ်ခါအီၤ နီၢ်ခိၣ်တကဲနီၤ, ဟီၣ်ခိၣ်အတၢ်ကွၢ်ဆၢၣ်မဲာ်န့ၣ် တဘျီတခီၣ်ပှၤတဲမ့ၢ် အိ နခီၣ်ဘၣ်န့ၣ် ဒ်သိးအဒိၣ်လီၤ မ့ၢ်ဝံၤန့ၣ် တမ့ၢ်တၢ်က့ၤတၢ်နီတမံၤဘၣ် ဆၣ်သနာ်က့န့ၣ်မ့ၢ် တၢ်တခါဒိၣ်မနုၤညါဘၣ်ယဲနီၤ. အဝဲ တၢ်သးဆၢမ့ၢ်နခီၣ်တကဲနီၤ လီၢ်ခံန့ၣ်ကဝံၤလီၤ. တၢ်တဖၣ်ဒ်န့ၣ် ဒီးအိၣ်တခါန့ၣ် ဒ်သိးပကဲတၢ်စၢ်အသိးဘၣ်နီၤ, ပဟ့ၣ်လၢဟံၣ်ဒိၣ်မ့ၢ်တန့ၢ်ဒၣ်လဲာ်န့ၣ် ပအဲၣ်ဒိးလၢတၢ်သူတၢ်ဆၢဘၣ်နီၤ, ပတၢ်သူတၢ်ဆၢအဖီခိၣ်န့ၣ် ပအဲၣ်ဒိးအိၣ်ဒၣ်ပတၢ်ဘၣ်နီၤ. တၢ်တခါန့ၣ် ယတၢ်မၤဖိမ့ၢ်အိၣ်ဒ်ဒီး တၢ်သူတၢ်ဆၢဖိန့ၣ် ယမၤကသ့ဒံး ဒီးတခါန့ၣ် တဘျီတခီၣ်န့ၣ် ပတၢ်မၤမ့ၢ်တအိၣ်ဒီး ပဘၣ်အီၣ်မ့ၤလၢဟံၣ်လီၤလၢပမ့ၢ်ဆှၢတစဲးတစဲးဘၣ်, ပသးစၢ်ရီၤအဃိသတးမ့ၢ်နီၤ. ဒီးတၢ်တဖၣ်န့ၣ် ယဆိကမိၣ် အတဲအဆိကၠိမ့ၢ်နီၤ, တၢ်မၤလၢယကထွဲန့ၣ်အဆိကၠိ တခီပၤန့ၣ် ယခီၣ်တကဲလၢၤဘၣ်မ့ၢ်နီၤ. ဒီးယဘၣ်ဃ့ထုကဖၣ်လီၤ, ယဃ့ ကစၢ်ယွၤ ဝံသးစူၤ နမ့ၢ်အဲၣ်ဒိးတမၢယမၤန့ၣ်မ့ၢ်, ယတဲသိးကစၢ်ခရံာ်တဲ, လီခီအံၤ နမ့ၢ်အဲၣ်ဒိးတမၢဒီးယမၤဒီး ဟ့ၣ်ယၤတၢ်ဂံၢ်တၢ်ဘါ, ယမၤတကဲလၢၤဘၣ်. ဒီးလီၤတဘျီတခီၣ် ယဆိကမိၣ်သးကစၢ်ယွၤ အိၣ်ဒိးယသ့ၣ်ညါမး မ့မ့ၢ်လၢယဆိကမိၣ်ကစၢ်ယွၤမ့ၢ်ခံဘၣ်တၢ်တစဲးဒီး အတဘျီ တၢ်ကိၢ်တၢ်ဂီၤဘၣ်ယၤအါကံလီၤ. ယဘၣ်ထွဲဒီး တထွဲဒီးနီၤ, ယခီၣ်လၢတပ့ၤလၢၤဘၣ်နီၤ, ယခီၣ်တပ့ၤလၢၤဘၣ်မနုၤလဲၣ် တဘျီတခီၣ် ယအီၣ်မ့ၤမးတဘဲ, တဘျီတခီၣ် ယမံတန့ၢ်အီၤနီၤ, ကဲထီၣ်က့ၤသးတန့ၢ်စ့ၢ်. အတဘျီတခီၣ်ဒီး ယတဲပျးဘၣ်ယသကိးသ့ၣ်တဖၣ်နီၤ, ယတၢ်ကီတၢ်ခဲဝဲဒ်န့ၣ် ဘၣ်ဆၣ်သနာ်က့န့ၣ် လီၤတၢ်တခါန့ၣ် တဆံးလီၤစှၤလီၤဘၣ်နီၤ. အိၣ်ကတီၢ်ဒၣ်န့ၣ်ဒီး တၢ်တခါန့ၣ် နဘၣ်ထွဲဒီးလီၤနီၤ. ဒီးယတဲကစၢ်ယွၤတခါမ့ၢ်အီၤတၢ်ဘၣ်နသး, ယမ့ၢ်ထွဲဒီးပှၤဖိတၢ်မၤမ့ၢ် ပှၤကတဲနီၤ, တၢ်လၢအဆူတခါန့ၣ် ယဘၣ်လဲၤခိးလီၤ, တၢ်အဆူတခါန့ၣ်မ့ၢ် ပှၤတဲဒုးညီ, ဒီးပှၤဖးဘူလံာ်ဒ်သိးလၢနီၤ ပှၤမၤမ့ၣ်အူဖိနီၤ, မ့ၣ်အူတန့ၣ် အဝဲဂုာ်ကျဲးစၢးအဘျီတကထိဧါနီၤ, အဝဲကၢ်ရှုံးပသ့ထံၣ်ထံၣ်နီၤ, တၢ်အဆူန့ၣ်နဘၣ်လဲၤခိးနီၤ, Jack Ma မ့ၢ်နီၤ, တရူးတထံၣ်န့ၣ် အဝဲတဲ တၢ်တကဲထီၣ်တထံၣ်န့ၣ် တၢ်ဘၣ်ထံၣ်တၢ်အဆူသ့ၣ်တဖၣ်မ့ၢ်နီၤ, ဒီးတၢ်အဆူတခါဒီးပှၤတဲညီနီၤ, ဘၣ်ဆၣ်သနာ်က့ ယနီၢ်ကစၢ်ယဘၣ်လဲၤခိးန့ၣ်မ့ၢ် အအိၣ်ကီပသ့ၣ်, ကီပသ့ၣ်, တၢ်ဆိကမိၣ် ခံဖၣ်ခံဘၣ်န့ၣ် ယထိၣ်ဒွးအီၤနီၤ, ယထိၣ်ဒွးပှၤတထွဲဘၣ်ထွဲနီၤ, ဒီးယဃ့ဘါထုကဖၣ်လီၤ, ကစၢ်ယွၤကမၤတၢ်လၢယဂီၢ်နီၤ. ဖဲန့ၣ် ယမိၢ်န့ၣ်ကွၢ်ယၤန့ၣ် တၢ်ဆိကမိၣ်ခါဒုးယတတဲဘၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲန့ၣ် ကွၢ်ယၤဝဲတဲ, ကိးယမံၤဝဲတဲ, ထွဲဒီးတၢ်မၤနီၤ, ယအိၣ်ဒ်ဒီဂၤဒ်ဒီး ယကလူၤအီၣ်နၤနီၤ, အဝဲန့ၣ် ကဲထီၣ်က့ၤမးတၢ်ဂံၢ်တၢ်ဘါလၢယဂီၢ်လီၤ. ဘၣ်မနုၤတနံၤတနံၤပတၢ်အိၣ်မူ ပတၢ်မၤမ့ၢ်တအိၣ်နီၤ ပမ့ၢ်အီၣ်ဘၣ်န့ၣ် ကိညၣ်မ့ၢ်နီၤ. ဖဲန့ၣ်ခါန့ၣ် ဒီးယဆိကမိၣ်ဒီး ကဲထီၣ်တၢ်ဂံၢ်တၢ်ဘါမးလၢယဂီၢ် ဘၣ်မနုၤလဲၣ်န့ၣ် COVID လဲၤဘၣ်, ထံကီၢ်ဂ့ၤလဲၤဘၣ်, တၢ်ဖံးတၢ်မၤသ့ၣ်တဖၣ်န့ၣ် ရှါဝဲ, ကျိၣ်စ့သ့ၣ်တဖၣ်စ့ၢ်ကီးကီခဲဝဲ, ဘၣ်ဆၣ်န့ၣ် ယမိၢ်န့ၣ် ဒူဒူလီၤ တဲဝဲဒၣ် တၢ်အိၣ်ဒ်ဒီဂၤဒီး တၢ်ကလူၤအီၣ်ယၤဒီးနီၤ. အဃိသတးန့ၣ် လၢအဝဲတၢ်ကတိၤတဘီတဘီအဖီခိၣ်န့ၣ် မ့ၢ်ကဲထီၣ်မးတၢ်ဂံၢ်တၢ်ဘါ ယကထွဲလီၤ, တၢ်အဆူတခါအံၤ ယကလဲၤခိးအီၤလီၤ, တၢ်အဆူတခါအံၤအဖီခိၣ်န့ၣ် ယမ့ၢ်ဘၣ်လဲၤဒ်လဲၣ်ဒ်လဲၣ် ကစၢ်ယွၤကမၤတၢ်လၢယဂီၢ်လီၤ, တၢ်အဆူတခါန့ၣ် ယကလဲၤခိးလီၤ, ယပာ်လီၤယသးဘၣ်နီၤ. ဒီးအဃိန့ၣ် မ့တမ့ၢ်လၢယမိၢ်အတၢ်ကတိၤလၢတဘီဖိအဖီခိၣ်န့ၣ် တၢ်အဆူတခါန့ၣ် တမ့ၢ်ယဆိကမိၣ် ယလဲၤခိးတသ့ဘၣ်ဘၣ်နီၤ. မ့ၢ်လၢယမိၢ်အတၢ်ဟ့ၣ်ဂံၢ်ဟ့ၣ်ဘါယၤအဃိသတးန့ၣ် တၢ်အဆူန့ၣ် ယလဲၤခိး, ဒီးယသ့ၣ်ညါကစၢ်ယွၤကစိာ်ကဖီက့ၤယၤဘၣ်နီၤ. ဒီးလၢယမိၢ်န့ၣ်မ့ၢ် နီၢ်ခိကဃံလၤအဂီၢ် အဝဲဂုာ်ကျဲးစၢးမၤဝဲအသိး နီၢ်သးကဃံလၤမ့ၢ်နီၤ အဝဲဂုာ်ကျဲးစၢးဆှၢပှၤအသိးန့ၣ် နီၢ်ခိကဃံကလၤအဂီၢ်န့ၣ် အဝဲန့ၣ်ဘၣ်ယိၣ်တၢ်မ့ၢ်နီၤ. ဘၣ်မနုၤလဲၣ်န့ၣ် ယဘၣ်မူယဘၣ်တဲ နီၢ်ခိဃံလၤလဲၣ်န့ၣ် ယပၢ်အီၤန့ၣ် အဝဲအနီၢ်တအီၣ်မ့ၢ်နီၤ ပတဲ နှုတ်ခမ်းထီၣ် ဒီးယၤန့ၣ် ယနီၢ်တအီၣ်န့ၣ်နီၤ တၢ်ဂ့ၢ်ခါဒုးတဆါဘၣ်. မ့မ့ၢ်လၢပမ့ၢ်ဟးလၢပှၤကဆူၣ်လီၤန့ၣ် လၢပထီၣ်ကၠိမ့ၢ်နီၤ ထီၣ်ကၠိန့ၣ် သရၣ်မုၣ်န့ၣ် ယအိၣ်ယဲၢ်တီၤခါန့ၣ် တကွၢ်ယၤတလိၣ်ဘၣ်နီၤ ယတထီၣ်ကၠိဆှၢလၢအအိၣ်န့ၣ် ကွၢ်ယၤတလိၣ်ဘၣ် ဖဲန့ၣ်က ယခိၣ်သူ တၢ်ခိၣ်ခါစိ ပမၤကဒီမ့ၢ်နီၤ ပမၤကဒီ ဘၣ်န့ၣ် ကၠိထီၣ်န့ၣ် ယခိၣ်ဟဲက့ၤ ဆူၣ်ဟဲက့ၤထီဒီး ယခိၣ်တဖျၢၣ်လီၤလၢဘီလီမ့ၢ် တမ့ၢ်ခိၣ်ဆူၣ်ထီဒံးဘၣ်မ့ၢ်နီၤ ယခိၣ်တဖျၢၣ်လီၤဘီလီ အဝဲကွၢ်ယၤတလိၣ်ဘၣ်န့ၣ် လဲၤတဲဝဲမ့ၢ်လဲၣ် နပူၤဒ့မုၣ်မ့ၢ် ဘၣ်လဲၣ် အဝဲတဲန့ၣ်မ့ၢ် ကောင်းကဒီး ဘီလီန့ၣ် နှုတ်ခမ်းတထီၣ်န့ၣ် အဝဲလဲၤတဲဝဲမုၣ်န့ၣ် ဝဲလဲၤတၢၢ်ဘၣ်ယၤမ့ၢ်နီၤ ဒီးတနီၤနီၤသရၣ်မုၣ်သ့ၣ်တဖၣ်န့ၣ် အဲၣ်ဘၣ်ဘၣ်မ့ၢ်နီၤ ဘၣ်ဆၣ်ဟးဟ့ၣ်ပမံၤဒ် ထီၣ်လ့ဧါ ထီၣ်ကၠံဧါနီၤ တဘျီဃီလၢပမဲာ်ဆှးနီၤ လၢယဖိသၣ်ခါတဘျီဃီယဘၣ်ကတၢၢ် ယနီၢ်တအီၣ်ယမဲာ်ဆှးအီၤ အန့ၣ်ယပ့ၢ်ဃာ်ယကိာ်ဂီၤနီၤ ယအိၣ်ဒ်န့ၣ် ဘၣ်ဆၣ်ဒီးတဘျီဃီယက့ၤတဲယမိၢ်ဒ်လဲၣ်န့ၣ် နမ့ၢ်နအိၣ်ဖျဲၣ်နကွၢ် ယနီၢ်တဘ့ၣ်မ့ၢ် အဝဲအဖီခိၣ်တဘ့ၣ်န့ၣ် ဒိးန့ၢ်အဖျါတခါ တၢ်တခါတမ့ၢ်ပိာ်မၣ်လၢကီၢ်ပယီၤအါတက့ၢ်ဒီး ပတထံၣ်ပှၤနီၢ်တအီၣ်ဘၣ်နီၤ ပှၤ နှုတ်ခမ်းထီၣ်ဒ်န့ၣ်စ့ၢ် ယက့ၤတဲအီၤ ယက့ၤဃုအ့ၣ်လိာ် ဒီးယဒ့ဒ့ဖိရဲကၢ်နီၤ ယဘူးအစံးဘူးဒီးမး အဝဲကၢ်ဒီးန့ၣ် အဖံးညၣ်စၢ်ကနမၤဒ်ဒ်မး နကွၢ်အတၢ်မၤတအီၣ်ဘၣ်ယၤ ယတၢ်တအီၣ်ဂၤဒီး ယနီၢ်တအီၣ် ယက့ၤကွၢ်ဃုအ့ၣ်လိာ် တဘျီတဘျီတခီဝဲန့ၣ် အဝဲကွၢ်တၢ်ဂီၤဝဲန့ၣ် ဒ်သိး plastic surgery ဒီး TV ဝံၤနကွၢ်ဘၣ်ဝဲနီၤ လီၤအဝဲန့ၣ်တဘျီတခီန့ၣ် တဘျီတခီ ပတဲလိာ်တၢ်ခံဂၤ အမိၢ်ပဘၣ်လဲၤဘီနခမ်း ပလဲၤမၤက့ၤစံးဒီးတစဲးဘၣ် ကလီၤအဲၣ်ဒီးတစဲးပှၤနီၤ အဝဲတဲဒီးမၤမီ အဝဲတဲဒ်န့ၣ်စ့ၢ် ဘၣ်ဆၣ်သနာ်က့န့ၣ် မုၢ်မဆါတနံၤဒုး ယညါဖိပှၢ်ဒီး ယသးဖးဒီးတစဲးမ့ၢ်နီၤ ကစၢ်ယွၤတ့လီၤယၤ ယလီၤအဲၣ်န့ၣ် ယသ့ၣ်ညါလံ ယသးပ့ၤနီၣ်လံ plastic surgery ခါန့ၣ် ယတပာ်လၢယသးလၢၤဘၣ် ဘၣ်ဆၣ်သနာ်က့တဘျီတခီၣ်န့ၣ် ယမိၢ်န့ၣ် ကွၢ်ယၤန့ၣ် ကဘၣ်ထဲအဖိမုၣ်လၢအၢနီၤ ပှၤကၢ်အံၤတအိၣ်တၢ်တဲတဘၣ်တဲဝဲဒၣ် တဲ နတၢ်မၤ plastic surgery လဲၤမၤမီ ယကဟ့ၣ်နၤဒိၣ်ရဲနီၤ တၢ်မိၣ်နံၤသး မ့ၢ်အဒိၣ်လၢပျၢၤမ့ၢ်နီၤ တၢ်မိၣ်နံၤသးမ့ၢ်နီၤ တဲဝဲဒၣ်နီတမံၤဘၣ် အဝဲန့ၣ်ဘၣ်ထဲဒ်န့ၣ်စ့ၢ်မ့ၢ်နီၤ အဝဲ အိၣ်ဂ့ၤတအိၣ်ဂ့ၤတအိၣ်ဂ့ၤတအိၣ်ဂ့ၤနီၤ အဝဲလၢဖိမုၣ်ဖိခွါအတၢ်ဒိၣ်ထီၣ်အပူၤန့ၣ် အဝဲဘၣ်ယိၣ်ဒၣ်ဒိၣ်မးနီၤ ဘၣ်ဆၣ်ဝဲဂုာ်ကျဲးစၢးမၤဝဲအဂ့ၤကတၢၢ်လီၤ. တဘျီတခီၣ်ဒီး အဝဲန့ၣ် ဟံးန့ၢ်ဘၣ်မၤဒိၣ်လူၤကံမ့ၢ်နီၤ တၢ်ပအိၣ်ခွံဂၤန့ၣ် ပအိၣ်ခွံဂၤန့ၣ် တဘျီတခီၣ်ယဆိကမိၣ် ကစၢ်ယွၤန့ၣ်ဘၣ်မနုၤဟ့ၣ်ပသ့ယမိၢ်ဖိခွံဂၤလဲၣ် မုၢ်မဆါတနံၤ ပမ့ၢ်ဆိကမိၣ်န့ၣ် ပဘၣ်တဲ ဖိန့ၣ်မ့ၢ်တၢ်န့ၢ်သါလၢယွၤလီၤ. ဘၣ်ဆၣ်ကစၢ်ယွၤမ့ၢ်တဲမ့ၢ်တၢ်ဟ့ၣ်ပှၤခွံဂၤဂၤတဆံ ပလီၢ်ကီဘၣ်ကဲဝဲနီၤ, ပလီၢ်ကီဝဲနီၤ, ပမ့ၢ်ဘၣ်တဲတၢ်ဆိၣ်ဂ့ၤဘၣ်သး ပလီၢ်ကီဘၣ်ကဲဝဲနီၤ, တၢ်အါအါဂီၢ်ဂီၢ်န့ၣ်နီၤ, အဝဲဘၣ်ထဲဝဲခွံဂၤညါ, ဘၣ်ထဲခွံဂၤညါ ဒီးလၢ တဘျီတခီၣ်န့ၣ်နီၤ, အဝဲအိၣ်ဖျဲၣ်န့ၢ်ဝဲခွံဂၤဝဲဒၣ် ပသးခုဘၣ်ဘၣ်နီၤ, တဘျီတခီၣ်ဒီး ပအဲၣ်လိာ်ပသး, တဘျီတခီၣ်ဒီး ပအ့ၣ်လိာ်ဝးလိာ်ပသးလီၤ. အဝဲန့ၣ် တဘျီတခီၣ်န့ၣ် အဝဲဘၣ်မၤဝဲဒၣ်ဒိၣ်နုၢ်ကံနီၤ, တဂၤတဂၤကဆူၣ်န့ၣ် အဝဲဘၣ်မၤဝဲဒိၣ်နုၢ်ကံ, တဂၤမ့ၢ်ဟဲက့ၤတၢၢ် အန့ၣ်တဂၤလၢတၢၢ်ဒၣ်, ပမ့ၢ်ဟဲက့ၤတၢၢ်န့ၣ် အမိၢ်ကွၢ်နဖိခွါ, အမိၢ်ကွၢ်နဖိမုၣ်န့ၣ် မၤတၢ်ဒ်န့ၣ်, အဝဲဘၣ်အိၣ်လၢတၢ်ခံခါအဘၢၣ်စၢၤ တဘျီတခီၣ်ဒီးဝၤဒီးဖိကဆူၣ်န့ၣ် အဝဲဘၣ်အိၣ်ဝဲသ့သ့ဘၣ်ဘၣ်လီၤ. တဘျီတခီၣ်ဒီး တဘျီတခီၣ်ယတၢၢ်လၢဆူၣ်ဘျီန့ၣ် တဘျီတခီၣ်ယကသးကညီၤက့ၤနီၤ, ယအိၣ်လၢ ယဆိကမိၣ်လၢလီၢ် ယဆိကမိၣ်အခုၣ်နုာ်ကဆိကမိၣ်န့ၣ်ညါဘၣ်ယၤ, ပတၢၢ်ဒၣ်လၢဆူၣ်နီၤ. အစးအဝဲအိၣ်ဖျဲၣ်န့ၢ်ဝဲဒီပုၢ်ဝဲၢ်ခွံဂၤအဃိသတးန့ၣ် ပစံးဘျုးဘၣ်နီၤ, အဝဲတၢ်အိၣ်ဆူၣ်အိၣ်ချ့မ့ၢ်တလၢပှဲၤဝဲသတးဘၣ်ဆၣ်သနာ်က့န့ၣ် အဝဲမၤဝဲအဂ့ၤကတၢၢ်ဘၣ်နီၤ. လၢပဒီပုၢ်ဝဲၢ်အါဖီခိၣ်စ့ၢ်ကီးန့ၣ် ကစၢ်တၢ်ဘျုးတၢ်ဆိၣ်ဂ့ၤတဖၣ်လၢပပလၢၢ်ဘၣ်ဘၣ်နီၤ. ဘၣ်မနုၤလဲၣ်န့ၣ် ပဒီပုၢ်ဝဲၢ်အါအဃိသတးန့ၣ် ပန့ၢ် promotion နီၤ, ဒ်သိးပမ့ၢ်ထီၣ်ကၠူၡဲးန့ၣ် တၢ်အဒီပုၢ်ဝဲၢ်အါဒီး တဘၣ်ဃ့အီၤအါအါဂ့ၤ ဃ့စၢ်တစဲးဖိ ပန့ၢ် discount မ့ၢ်နီၤ. ဒ်သိးသရၣ်မုၣ်ကၠနံပီစိ အဝဲဟ့ၣ်ပှၤခီလီလီ စံးဘျုးဘၣ်သရၣ်မုၣ်နီၤ, ကစၢ်တၢ်ဘျုးတၢ်ဘျုးဖှိၣ်အဃိသတးန့ၣ် အဝဲမၤဘျုးမၤဖှိၣ်ဘၣ်နီၤ, ကစၢ်ထိၣ်ဘၣ်သူၣ်သး ပဒီပုၢ်ဝဲၢ်မ့ၢ်အါလဲၣ်ဘၣ်ဆၣ်သနာ်က့န့ၣ်နီၤ, ကစၢ်ယွၤဆိၣ်ဂ့ၤမိၢ်ပၢ်, ဆိၣ်ဂ့ၤမိၢ်လၢကကဲဘၣ်ဖိခွံဂၤအမိၢ်ဘၣ်နီၤ, ဒီးအဝဲမၤဝဲအဂ့ၤကတၢၢ်ဘၣ်နီၤ, အစံးဘျုးဘၣ်ဒိၣ်ဘၣ်န့ၣ်လီၤ. ဒီးယနာ်လၢမိၢ်ကိးဂၤဒဲးလၢဖိဂီၢ်ဒိ အဝဲသ့ၣ်ဂုာ်ကျဲးစၢးမၤဝဲအဂ့ၤကတၢၢ်ဘၣ်နီၤ. အဃိသတးန့ၣ် ယအဲၣ်ဒိးမၤကတၢၢ်ဂ့ၤတၢ်အိၣ်သးဖိဘၣ်နီၤ. လၢထါဖိတယုၢ်န့ၣ်လီၤ. ထါဖိဒုးယကွဲးဒၣ်မနၤကမ့ၢ်နီၤ, ယတမ့ၢ်ပှၤကွဲးထါဖိလံာ်ဆဲးနီၤဘၣ်, ဘၣ်ဆၣ်သနာ်က့န့ၣ် တၢ်လၢအိၣ်လၢယသးမ့ၢ်နီၤ, ယအဲၣ်ဒိးကွဲး လၢယမိၢ်အဂီၢ်မ့ၢ်ဂ့ၤ, မိၢ်ခဲလၢာ်အဂီၢ် အဲၣ်ဒိးမၤလၤကပီၤက့ၤမ့ၢ်နီၤ. ယထါဖိအခိၣ်တီမ့ၢ်ဝဲဒၣ် စုဖိ, စုဖိအိၣ်လၢတၢ်လီၢ်ခံ တမ့ၢ်စုဖိအဂံၢ်စၢ်, မဲာ်ထံလီၤခါထွါကွံာ်နံၤ, ဖဲလီၢ်ဃံးခါ ဒုးဂၢၢ်ဆၢထၢၣ်နံၤ, တၢ်ဘၣ်ဖီၣ်ခါဖိးဃူနံၤ, ဖဲကီခဲခါထုကဖၣ်နံၤ, ဒ်ဆၣ်လၢမူခိၣ်အါအသိး, စုဖိအဘျုးလၢပဖီခိၣ် ဂံၢ်တလၢာ်ဘၣ်. မ်ယွၤဆိၣ်ဂ့ၤက့ၤ စုဖိကိးခီဒဲးလၢဒုးလိၣ်ထီၣ်ဖိသ့ၣ်တဖၣ်တက့ၢ်. တၢ်ဘျုး. ပစံးဘျုးဘၣ် ဖိမုၣ်ထူကဘျၣ်သီဒိၣ်မးလီၤ. ယကွၢ်လီၤဒီးယထံၣ်လၢ ပဝဲသ့ၣ်ပှၤဟဲဘါယွၤမိၢ်အါ, မိၢ်အါဒုးကသ့ၣ်ညါသီသီဖီမိၢ်ဂ့ၤလီၤ. ဘၣ်မနုၤန့ၣ် သရၣ်မုၣ်ဆဲန့ၣ် မ့ၢ်ဟးမၤ prayer န့ၣ် အဝဲသိၣ်လိလံာ်စီဆှံတဲဒၣ်ဝဲမ့ၢ်လီၤ. အဖိအါဒၣ်က့ တကအုကစွါလၢအဖိအဂီၢ်ဘၣ်. အဝၤဟ့ၣ်အီၤအလၢကၤဖိလၢတၢ်ဘၣ်အန့ၣ် တၢ်ဘၣ်တၢ်သးခုကစီၣ်တၢ်မၤန့ၣ် အဝၤအတၢ်လၢကၤဖိဒီး အလၢကၤဖိန့ၣ် ပာ်ဝဲမၤကိၣ်ဒီးသၢပီၢ်လီၤ. နာ်က့သူဝဲသ့ဒီး အဃိသတးဒီး ပစံးဘျုးက့ၤ ထူကဘျၣ်သီဒိၣ်မးလီၤ. ဒီးဟံၣ်သၢဖျၢၣ်တဖျၢၣ် လၢခံကတၢၢ်လီၤ. ဟံၣ်လၢသၢဖျၢၣ်တဖျၢၣ်န့ၣ် ကမ့ၢ်ဝဲမတၤလဲၣ်န့ၣ်နီၤ, အဂ့ၢ်ကအိၣ်ဖျါဝဲဘၣ်ထဲ 1မိၤၡ့အဆၢဒိၣ် 22 အပူၤဖဲန့ၣ်လီၤ. 1မိၤၡ့အဆၢဒိၣ် 22 န့ၣ် ပကထံၣ်ဒီးပသ့ၣ်ညါကိးဂၤဒဲးဒီး မ့ၢ်ဒၣ်စီၤအၤဘြၤဟၣ်အဟံၣ်ဖိဃီဖိလီၤ. စီၤအၤဘြၤဟၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ် ဒီမါဝၤခံဂၤလၢအသးပှၢ်လံ, အဖိတအိၣ်ဘၣ်. သနာ်က့န့ၣ် ကစၢ်ယွၤတဲအီၤလဲၣ်, ယကဟ့ၣ်လီၤနၤ နချံနသၣ်တၢ်န့ၣ် တုၤလၢနဂံၢ်တသ့တဘၣ်ဘၣ်. ဖဲန့ၣ်အဆၢကတီၢ်န့ၣ် အဝဲအဖိတအိၣ်ဘၣ်, အသးလၢပှၢ်လံ, အမါလၢအသးပှၢ်လံ, နာ်သက့အီၤန့ၣ် စီၤအၤဘြၤဟၣ်နာ်န့ၢ်ဒၣ်ကစၢ်ယွၤ, ကစၢ်ယွၤမ့ၢ်တၢ်သ့တၢ်လၢာ်ကစၢ်လၢကမၤတၢ်လီၤ. ဒီးပထံၣ်ဘၣ်လၢကစၢ်ယွၤဟ့ၣ်အီၤဖိခွါတဂၤ, လၢခံန့ၣ်ကစၢ်ယွၤကိးဒီး စီၤအၤဘြၤဟၣ်ဧၢ, နဖိခွါထဲတဂၤန့ၣ် နဘၣ်လုၢ်ထီၣ်လၢယၤ. မ့မ့ၢ်နၤယၤစိၤဒီးနီၤ, ပဖိအိၣ်ထဲတဂၤစိၤ ပကလီၢ်ကီလီၤ, ပကသးကညီၤလီၤ. အမါစ့ၢ်ကီးတတဲဒၣ်နီတမံၤ, အဝဲကိးထီၣ်အဖိခွါ လၢကလဲၤလုၢ်ထီၣ်ဝဲလၢတၢ်လုၢ်လီၢ်အလီၢ်လီၤ. ဖဲန့ၣ်အဖိခွါသံကွၢ်ကဒီးနီၤ, ပၢ်ဧၢ, မ့ၣ်အူအိၣ်လံ, တၢ်လုၢ်, သ့ၣ်မုၢ်အိၣ်လံ, အိၣ်ဖဲလဲၣ်တၢ်လုၢ်. အဝဲတဲယွၤကမၤတၢ် တၢ်တခါအံၤန့ၣ် ပာ်ဖျါထီၣ်ဝဲဒၣ် စီၤအၤဘြၤဟၣ် မ့ၢ်ပှၤလၢနာ်သံနာ်ဟါမၢ်ကစၢ်ယွၤ လၢအတၢ်လဲၤခီဖျိအပူၤလီၤ. အဃိဒီးဘၣ်တၢ်သ့ၣ်ညါစ့ၢ်ကီးလၢတၢ်နာ်အပၢ်လီၤ. လၢပဝဲသ့ၣ်ခရံာ်ဖိဟံၣ်ဖိဃီဖိအပူၤစ့ၢ်ကီး ပဝဲလၢအမ့ၢ်ပၢ်သ့ၣ်တဖၣ် ပကဘၣ်လုၢ်အီၣ်ဖိလုၢ်အီၣ်မါ, ပဝဲသ့ၣ်ပၢ်တဖၣ်န့ၣ် မူဒါဃၢလၢပဂီၢ်လၢဟံၣ်တဖျၢၣ်အဖီခိၣ်, လၢဆၢကတီၢ်ဒ်အံၤန့ၣ်ဒီး ကမ့ၢ်တၢ်ကီတၢ်ခဲသနာ်က့ဒီး ပကသ့ၣ်နီၣ်ထီၣ်က့ၤ စီၤအၤဘြၤဟၣ် လၢအနာ်ယွၤ လၢအတၢ်သန့ၤအလီၢ်မ့ၢ်ယွၤအဃိန့ၣ် ဘၣ်ဆိၣ်ဂ့ၤဆိၣ်ဝါ လၢသးပှၢ်ကတီၢ်ထံၣ်ဘၣ်အဖိတဖၣ်အဖိ ခီဖျိလၢတၢ်နာ်ကစၢ်ယွၤအဃိလီၤ. အဃိဒီးဖဲအ့းဖ့းစူးအဆၢဒိၣ် 6 အဆၢဖိ 4 တဲဝဲဒ်အံၤ, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ, မ့မ့ၢ်လုၢ်အီၣ်အီၤလၢယွၤအကလုၢ်ကထါတက့ၢ်. အခဲအံၤ ပကနၢ်ဟူဘၣ်တၢ်အုၣ်သးလၢပၢ်လၢအဂ့ၤ ခီဖျိသရၣ်ယိၤစ့န့ၣ်လီၤ. အဆိန့ၣ် တၢ်ကူစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဒုးအိၣ်ဖျဲၣ်ထီၣ်ယၤလၢခရံာ်ဖိဟံၣ်ဒူၣ်ဃီထၢန့ၣ်လီၤ. ယတၢ်ဘျုး, ယအဲၣ်ဒိးစံးဘျုးကစၢ်ယွၤတခါလၢမ့ၢ်လၢ ဟ့ၣ်ယၤပၢ်လၢအမၤကစၢ် တၢ်သးခုကစီၣ်တၢ်ဖံးတၢ်မၤအဃိန့ၣ်လီၤ. စီၤပီလူးတဲဝဲဒၣ်, လၢယမ့ၢ်ဖိသၣ်န့ၣ် ယကတိၤတၢ်ဒ်သိးဖိသၣ်, ယနၢ်ပၢၢ်တၢ်ဒ်သိးဖိသၣ်လီၤ. လၢယၤန့ၣ်ယမ့ၢ်ဖိသရၣ်တဂၤလီၤ. လၢဖိသရၣ်တဂၤအသိးန့ၣ် ယဲန့ၣ်တမ့ၢ်ဖိလၢအနၢ်လိၤဘၣ်. လၢယဆံးဆံးခါန့ၣ် ယဆိၣ်တၢ်ဆူၣ်, ယဟီၣ်ဆူၣ်, ယမၤက့ၤတၢ်လၢယပၢ်အလိၣ်ထီဘိလီၤ. ဘၣ်ဆၣ်သနာ်က့ ယပၢ်န့ၣ် အဝဲဝံသးစူၤယၤ, ဒီးပာ်ဖျါထီၣ်အတၢ်အဲၣ်လၢပလိၣ်ထီဘိလီၤ. ဒီးတကးဒံးဘၣ် အပၢ်န့ၣ် အဝဲ ဒ်လဲၣ် အဝဲပဒီပုၢ်ဝဲၢ်သ့ၣ်တဖၣ်န့ၣ် ပနာ်က့ၤတဂၤတမျိုး အမျိုးမျိုးလီၤ. တဒ်သိးလိာ်သးဘၣ်. ဘၣ်ဆၣ်သနာ်က့ အဝဲန့ၣ် ထီဘိန့ၣ် အဝဲဃ့ဘါထုကဖၣ်တၢ်လၢပဂီၢ် လၢမုၢ်ခံန့ၣ် အဝဲဘါထုကဖၣ်တၢ်လၢပဂီၢ်လၢပကနၢ်လိၤ ပကနၢ်လိၤလၢပသူၣ်သးဆးအဂီၢ်န့ၣ်လီၤ. အသိးတခါစ့ၢ်ကီး ယပၢ်န့ၣ် အဝဲန့ၣ် မ့ၢ်ပှၤလၢအခုၣ်တဂၤလီၤ. ဒ်လဲၣ်န့ၣ် အဝဲန့ၣ် အဝဲန့ၣ် ရှုန့ၢ်ပကူပကၤထီဘိလီၤ. လၢပဆံးပဆံးခါ တဘျီတခီၣ် တုၤပဒိၣ်ထီၣ် ဘၣ်ဆၣ်သနာ်က့ အဝဲန့ၣ် ရှုန့ၢ်ပကူပကၤ လၢဂီၤခီ 4 နၣ်ရံၣ်အဆၢကတီၢ်ထီဘိန့ၣ် အဝဲန့ၣ် ကတဲာ်ကတီၤန့ၢ်ပတၢ်အီၣ် လၢဂီၤခီပကအီၣ်တၢ်အဂီၢ် ready ထီဘိလၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးအကတၢၢ်တခါန့ၣ် လၢပဝဲပဖိပလံၤ ပဟံၣ်ပဃီအဂီၢ်န့ၣ် ယပၢ်န့ၣ်မ့ၢ်ယ hero တဂၤလီၤ. ယပၢ်လၢ hero တဂၤ လၢသူၣ်က့ၣ်သးကျိၤတခီတကပၤစ့ၢ်ကီး ယပၢ်မ့ၢ်ပှၤတဂၤလၢ a good pastor တဂၤလၢပဂီၢ်န့ၣ်လီၤ. တၢ်ဘျုး စံးဘျုးဘၣ်က့ၤ ပဖိခွါသရၣ်ယိၤစ့လီၤ. အဝဲဒုးဂ့ၢ်လိာ်ယၤမနုၤညါ, သနာ်က့ယတဲယဘါထုကဖၣ်လၢနဂီၢ်, ပတၢ်ရဲၣ်တၢ်ကျဲၤဝဲန့ၣ် နတပာ်တသ့ဘၣ်. ဒီးခဲအံၤန့ၣ်နီၤ ပစံးဘျုးအီၤဒိၣ်မး, အဝဲအုၣ်ပှၤအသးလၢအပၢ်အဂ့ၢ်ဒီး ပဝဲသ့ၣ်ဖဲအံၤစ့ၢ်ကီး ပအိၣ်ကိးဂၤဒဲး ပသ့ၣ်ညါစ့ၢ်ကီးအပၢ်န့ၣ်လီၤ. ပသ့ၣ်ညါလၢ ပဝဲသ့ၣ်ခရံာ်ဖိဟံၣ်ဖိဃီဖိန့ၣ်ဒီး ပဟံၣ်ကဃံလၤအဂီၢ်န့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိး, ဒ်ဟံၣ်ဖိဃီဖိတဒူၣ်အသိးန့ၣ် မိၢ်ပၢ်ဖိလံၤ ပမ့ၢ်ပာ်ဖှိၣ်ထီၣ်ပသး, ဘူၣ်သကိးဘါသကိးယွၤ သးဝံၣ်စံးထီၣ်ပတြၢၤကစၢ်ယွၤန့ၣ် အဝဲန့ၣ် မ့ၢ်ဝဲဒၣ်မူခိၣ်ဘီမုၢ်ကဒုလီၤ. အဃိဒီးထါစံးထီၣ်ပတြၢၤ 128 လၢအတဲပှၤ, ကယဲၢ်ပှၤလၢပျံၤယွၤဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမါလၢနစု လၢပပျံၤယွၤအဃိန့ၣ် ပစုအတၢ်မၤကဘၣ်ဘျုး, တကးဒံးဘၣ် လၢပပျံၤယွၤအဃိန့ၣ် ပဖိသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါ, ပကန့ၢ်ဘၣ်ဖိလၢအဂ့ၤ မါလၢအဂ့ၤ ဟံၣ်ခိၣ်လၢအဂ့ၤ, ဒီးတဲဝဲန့ၣ်နီၤ, ကွၢ်ကွၢ်, ပှၤလၢအပျံၤယွၤန့ၣ် ကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ်တစိၤဒၣ်နၤလီၤ. ဒီးနကထံၣ်ဘၣ်နဖိတဖၣ်အဖိလီၤ. မ်တၢ်ဃူတၢ်ဖိးအိၣ်ဒီးအံၣ်စရ့လးတက့ၢ်. မ်တၢ်ဃူတၢ်ဖိးအိၣ်ဒီးပဝဲကိးဒံနီၢ်ဂၤဒဲးတက့ၢ်. လၢခံကတၢၢ် ပတၢ်သးဝံၣ်ဖိတဲဝဲဒၣ်, သူၣ်ထီၣ်ဟံၣ်ဃီ, သန့ၤသးလၢယွၤ, သူၣ်ထီၣ်ဟံၣ်ဃီလၢတၢ်စံးဘျုးယွၤ. ပကမၤကတၢၢ်က့ၤလၢတၢ်သးဝံၣ်ဖိအံၤန့ၣ်လီၤ. သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤအိၣ်ဒီးပှၤဒီးပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤဒီတကတီၢ်ညါ လဲၤအသးအဂ့ၤအဝါဘၣ်လီၤဘၣ်စးတုၤလၢဝံၤအကဲဝဲတစုန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပသရၣ်ဒိၣ်လၢဟ့ၣ်ပှၤတၢ်ဆၢကတီၢ် လၢပဝဲသ့ၣ်ဒူၣ်ဖိထၢဖိသ့ၣ်တဖၣ် ပဟံးန့ၢ်ဘၣ်တၢ်ဆၢကတီၢ်ဒီးအိၣ်ဒီးတၢ်မၤလၤကပီၤဘၣ်ကစၢ်သးဘိယွၤလၢတၢ်ဘူၣ်တၢ်ဘါတကတီၢ်ညါအံၤ, အဃိဒီးပစံးဘျုးဘၣ်ပသရၣ်ဒိၣ်ဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ဖိဒံဖိသၣ် သူၣ်ဘီၣ်သးစၢ်ခဲလၢာ်လၢဟဲဘါသကိးယွၤ ဒီးတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးဘူၣ်ထီၣ်ဘါယွၤ ဘါသကိးယွၤဒီးပှၤလၢ Zoom သ့ၣ်တဖၣ် လၢ Facebook သ့ၣ်တဖၣ် YouTube သ့ၣ်တဖၣ်ခဲလၢာ်, ဒီးပစံးဘျုးစံးဖှိၣ်ဘၣ်သုကိးဂၤဒဲးန့ၣ်လီၤ. အဒိၣ်အါန့ၣ် ပစံးဘျုးဘၣ်စ့ၢ်ကီး ဖိမုၣ်လၢဖီၣ်န့ၢ်ပှၤစဲး, ဒီးသရၣ်သမုၣ်လၢဒ့တၢ်သ့ၣ်တဖၣ်, ဒီးဖိမုၣ်လၢဖီၣ်ဒိတၢ်ဂီၤ, ပစံးဘျုးစံးဖှိၣ်အီၤကိးဂၤဒဲးန့ၣ်လီၤ. မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤ ထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်သးန့ၣ်လီၤ. ခဲပကမၤကတၢၢ်က့ၤပတၢ်ဘူၣ်တၢ်ဘါ လၢထါသးဝံၣ် အသီနံၣ် 236, အသီ 236 အပျဲၢ်အဲၣ်လိာ်အသး, အိၣ်ဝဲဒၣ်လွံၢ်ဆၢ ဒီးပကဂဲၤဆၢထၢၣ်သးဝံၣ်ကိးဆၢဒၣ်မ့ၢ်ဝံၤဒီး ပကီၢ်နဲၣ်ရွဲၣ် Doctor ထံဖိနံၤ, သရၣ်ဒိၣ် Doctor ထံဖိနံၤ ကဆိၣ်ဂ့ၤပျၢ်က့ၤတၢ် ဃုာ်ဒီးသရၣ်ဒိၣ် ပတၢ်အိၣ်ဖှိၣ်သရၣ်ဒိၣ်စ့ၢ်ကီးကမၤသကိးတၢ်န့ၣ်လီၤ. တၢ်ဖှီၣ်တၢ်ယာ်မ့ၢ်ဘၣ်တဂၤ အဒီပုၢ်ဝဲၢ်သးအုး, တၢ်မ့ၢ်မၤမုာ်ထီၣ်က့ၤအသး အဂီၢ်မ်န့ၣ်သးခု. တၢ်အဲၣ်တၢ်ကွံအိၣ်လၢအပှဲၤ လၢမူခိၣ်ဖိအကျါ, ဒီးပှၤအသးပှဲၤဒီးတၢ်အဲၣ် မူခိၣ်ကန့ၢ်ဘၣ်သး. ပမ့ၢ်သပှၢ်ယ့ၣ်ၡူးအပျဲၢ်, ပသ့ၣ်ညါညီမးလီၤ. ပသးမ့ၢ်ပှဲၤထီၣ်ဒီးတၢ်အဲၣ်, ပမ့ၢ်အပျဲၢ်နီၢ်ကီၢ်. တုၤပအိၣ်တဒၢလိာ်ပသးဒီး မ်ယွၤကွၢ်က့ၤတၢ်လၢပဘၢၣ်စၢၤတက့ၢ်. ပၢ်ကစၢ် ဖိခွါကစၢ် သးစီဆှံကစၢ်, ယွၤသၢဂၤတဂၤဃီအတၢ်အဲၣ်ဒိၣ်တၢ်ကွံအါ ဘျုးထူးဖှိၣ်တီၤ ရ့လိာ်မုာ်လိာ်မၤအၢမၤစၢၤတၢ်အံၤ, မ်ကလီၤဘၣ်လၢပခရံာ်တၢ်အိၣ်ဖှိၣ်တဖုအံၤ, စးလၢပသရၣ်ဒိၣ်နီၢ်ကစၢ်ဒၣ်ဝဲ ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိ, ဃုာ်ဒီးတၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ် သူၣ်ဘီၣ်သးစၢ်ဖိဒံဖိသၣ်, ဖိလံၤပျဲၢ်ဘီၣ်လၢထါလၢလာ်လီၢ်ဘူးလီၢ်ယံၤခဲလၢာ်ခဲဆ့အလိၤ, ကလီၤဘၣ်လၢပထံပကီၢ်ပပှၤကလုာ်ဒိၣ်သးခုကစီၣ်တၢ်ဖံးတၢ်မၤအလိၤ, ဒီးခရံာ်ဖိဟံၣ်ဃီဒူၣ်ထၢတဒူၣ် ဒီးကိးဒူၣ်ဒဲးအလိၤ, ကလီၤဘၣ်လၢပဝဲယွၤပှၤဂီၢ်မုၢ်ဒိၣ်စံးပြံသွါ လၢအဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤကိးဒံကိးဂၤဒဲးအလိၤ, ခဲကနံၣ်အံၤဒီးဆူညါဒီးအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အ မ်ယွၤဘၣ်ထီၣ်အမဲာ်ထီဘိ တၢ်ဘျုးလီၤ. ကစၢ်ဆိၣ်ဂ့ၤက့ၤယွၤပှၤမိၢ်ကိးဂၤဒဲး တုၤတတီၤတက့ၢ်.